မ့ၢ်ယွၤအဘျုးအဖှိၣ်မ့ၢ်အသးတတူာ်ဘၣ်နသးဒီး, ပတတုၤဘၣ်လၢတၢ်ဟးဂီၤနီတဂၤဘၣ်. အဘျုးအဖှိၣ်အသီကတဲာ်ကတီၤသးကိးဂီၤဒဲး, နမၤတီနကလုၢ်လီၤတံၢ်လီၤဆဲးလီၤ. တချုးလၢပဝဲသ့ၣ်တဖၣ်ပဆၢဂ့ၤဆၢဝါလိာ်ပသး တဂၤဒီးတဂၤကဒဲကဒဲဒံးဘၣ်ဒီး, တနံၤညါအံၤပကစၢ်လၢအတ့ပှၤဒီးအံးထွဲကွၢ်ထွဲပှၤ, ဒီးဟ့ၣ်ဒံးပှၤတၢ်မူအသါလၢပအိၣ်ဒံးဒီးတၢ်အခွဲးလၢပကမၤလၤကပီၤဘၣ်န့ၣ် ပကဆၢဂ့ၤသကိးအီၤလၢဂီၤလၢအဂ့ၤ နံၤလၢအဂ့ၤ လၢမ့ၢ်ဒၣ် ပကစၢ်သးဘိလၢအိၣ်ဒီးပှၤလၢပတၢ်ဆၢဂ့ၤ ပကဆၢဂ့ၤအီၤဟ့ၣ်တၢ်လၤကပီၤလၢအဆိန့ၣ်လီၤ. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, ဒ်န့ၣ်အသိး ပဝဲဒီပုၢ်ဝဲၢ်သ့ၣ်တဖၣ်လၢပအိၣ်လၢသရိာ်စိမိပူၤဒီးဘူၣ်ထီၣ်ဘါထီၣ်ကစၢ်ယွၤကိးဒံနီၢ်ဂၤဒဲး ဒီးပဝဲလၢအိၣ်လၢကီၢ်မုၢ်ထီၣ်သ့ၣ်တဖၣ်ကိးဂၤဒဲး ဂီၤလၢအဂ့ၤကိးဂၤဒဲးလီၤ. ဒီပုၢ်ဝဲၢ်သ့ၣ်တဖၣ်လၢအိၣ်ဝဲဒၣ်လၢမုၢ်နုာ် ဒီးအိၣ်ဝဲဒၣ်လၢတၢ်လီၢ်အဂုၤအဂၤလၢထံကီၢ်သ့ၣ်တဖၣ်လၢ မ့ၢ်တနီၤနၤလၢအဂ့ၤ တနီၤလၢဟါလၢအဂ့ၤ နၤလၢအဂ့ၤသ့ၣ်တဖၣ်ကိးဂၤဒဲးစ့ၢ်ကီး ပဆၢဂ့ၤဆၢဝါဘၣ်အဝဲသ့ၣ်တဖၣ် လၢတနံၤအံၤပထံၣ်လီၤဘၣ်ပသး ဒီးကစၢ်ယွၤဟ့ၣ်ဒံးပှၤတၢ်အခွဲးအဃိန့ၣ်လီၤ. ပကဘါထုကဖၣ်. ယွၤပကစၢ်ဧၢ, တၢ်ဘျုးလီၤ. ပဝဲသ့ၣ်တဖၣ်ပမၤသ့လီၤစံးဘျုးကစၢ်ယွၤတခါလီၤ. တၢ်အဂၤပမၤတဘၣ်နီတခါဘၣ်. ပအးလီၤဆိပသးဒီးတသ့သ့, ပကတဲာ်ကတီၤဆိပသးတမံးနံးစ့ၢ်ကီးတသ့ဘၣ်. အဂ့ၢ်ဒ်လဲၣ်, ပဝဲသ့ၣ်တဖၣ်အိၣ်ဒၣ်ကစၢ်ယွၤဆှၢပှၤ, ကစၢ်ယွၤမၤတၢ်ခဲလၢာ်လၢပဂီၢ်လီၤ. အဃိန့ၣ် တၢ်လၢပမၤအီၤသ့မ့ၢ်ဒၣ်စံးဘျုးယွၤ ဒီးလဲၤဆူညါလၢယွၤအတၢ်ပၢတၢ်ဆှၢအဖီလာ်လီၤ. တနံၤညါအံၤ ပဝဲကစၢ်ဖိမုၣ်ဖိခွါ လၢဘူၣ်ထီၣ်ဘါထီၣ်ယွၤ လၢသူၣ်လၢသးဒီးတၢ်မ့ၢ်တၢ်တီ, တနီၤဒုးကမ့ၢ်လၢသရိာ်စိမိပူၤ, တနီၤနီၤလၢသရိာ်စိမိပူၤတဒိးန့ၢ်ဘၣ်အခွဲးဘၣ်အဃိလၢ Zoom meeting ပူၤ, ဘၣ်ဆၣ်ပထံၣ်လီၤဘၣ်ပမဲာ်ဃိပသးခု, တနီၤလၢ Facebook live stream, တနီၤလၢ YouTube channel သ့ၣ်တဖၣ် ဘူၣ်ထီၣ်ဘါထီၣ်ဘၣ်ယွၤအံၤမ့ၢ်တၢ်ဘျုးဒိၣ်မးလီၤ. ဖဲပမူအခါပဘါယွၤသ့လီၤ. ဒီပုၢ်ဝဲၢ်တနီၤလၢဘူၣ်သကိးဘါသကိးတၢ်ဒီးပှၤလၢ line ဖီခိၣ်သ့ၣ်တဖၣ်အံၤ, ကစၢ်ဧၢ ကနၢ်ဟူကစၢ်ကထါရှဲရှဲလဲလဲအဂီၢ် ပအးလီၤ line connection ဒီးမ့ၣ်အူခဲလၢာ်ခဲဆ့လၢယွၤကပၢၤ တနံၤညါအံၤ ကစၢ်ဖိလၢကဟ့ၣ်ခီဟ့ၣ်နီၤကစၢ်ကလုၢ်ကထါဒီးလၢၢ်ဒိၣ်ခရံာ်တၢ်အိၣ်ဖှိၣ်လၢတၢ်မၤသကိးတၢ်, ကစၢ်ဖိလၢဖီၣ်န့ၢ်ပှၤစၢၤဖီကဟၣ်ရၤလီၤကစၢ်ကလုၢ်ကထါ, ပလၢဒိးန့ၢ်ပှၤတၢ်ဂီၤမူလၢကစၢ်လၢတၢ်သူၣ်သးဆၢ, ပဝဲယွၤအပှၤမုၣ်ကိးဂၤဒဲးလၢပစံးထီၣ်ပတြၢၤကစၢ်ယွၤအံၤစ့ၢ်ကီး, ဒီပုၢ်ဝဲၢ်တၢ်လုၢ်တနံၤကမ့ၢ်တၢ်လၢ တၢ်လုၢ်လၢမူစီဆှံအဂီၢ် ပအးလီၤလၢကစၢ်စုလီၤ. တမ့ၢ်လၢတၢ်ဂ့ၤတၢ်ဝါတၢ်စီတၢ်ဆှံ, တမ့ၢ်လၢပတၢ်သ့တၢ်ဘၣ်အဃိဘၣ် တၢ်ခဲလၢာ်န့ၣ်ထဲလၢယွၤအဘျုးဒီးပတၢ်အးလီၤပသးလၢကစၢ်စု ခီဖျိခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. ပကွဲမုာ်ဘၣ်ယွၤပှၤမုၣ်ကိးဂၤဒဲးလၢသူၣ်ဝံၣ်သးဆၢတၢ်, အိၣ်ဒီးတၢ်သူၣ်ပိၢ်သးဝးလၢတၢ်စံးဘျုးကစၢ်ယွၤသ့ၣ်တဖၣ်တနံၤအံၤ, တၢ်သးအံၤမ့ၢ်ဒၣ်နီၣ်ဂံၢ် 91. ယ့ၣ်ၡူးမၤနၢၤတၢ်သံ, Christ the Lord is risen today. အိၣ်ဝဲဒၣ်ယဲၢ်ဆၢ, ဒီးပဝဲသ့ၣ်တဖၣ်လၢပကစံးထီၣ်ပတြၢၤကစၢ်သ့ၣ်တဖၣ် ပကဟဲထီၣ်စံးထီၣ်ပတြၢၤကစၢ်ယွၤလၢတၢ်ဖီခိၣ်, အမိၢ်ကဆှီပှၤလၢတၢ်သူၣ်သးဆၢ, ဒီးပကသးဝံၣ်သကိးလၢတၢ်သူၣ်ခုသးခု ဒ်ထါဖျၢၣ်သ့ၣ်တဖၣ်ကတိၤတၢ်ဒီးပှၤအသိးန့ၣ်တက့ၢ်. တၢ်ဘျုးဒိၣ်မးလီၤ. စံးထီၣ်ပတြၢၤဘၣ်ကစၢ်ယွၤ ထူၣ်ဖျဲးလၢတၢ်စၢဃာ် ဖဲပသးအံၤဘၣ်တၢ်သးဝံၣ်ဒ်အံၤစၢ် ဒုးသးခုပှၤ လၢကစၢ်ခရံာ် ဒုးထူၣ်ဖျဲးပှၤအဃိန့ၣ် ပစံးထီၣ်ပတြၢၤကစၢ်ယွၤ လၢသူၣ်ဒီဖျၢၣ်သးဒီဖျၢၣ် မ့ၢ်တၢ်တခါလၢအဘၣ်ကစၢ်ယွၤအသးလီၤ. အဃိန့ၣ် တနံၤအံၤပှၤလၢအစံးထီၣ်ပတြၢၤကစၢ်ယွၤ မ့ၢ်တၢ်တခါ လၢကစၢ်ယွၤကတဲာ်ကတီၤန့ၢ်အီၤတၢ်ဆိၣ်ဂ့ၤ တၢ်ထူၣ်ဖျဲး ဒီးပဝဲသ့ၣ်တဖၣ်ဘၣ်စံးထီၣ်ပတြၢၤကစၢ်ယွၤအါအါ တၢ်အိၣ်မူဆူညါ ပကမ့ၢ်ဖိသ့ၣ်တဖၣ်လၢစံးထီၣ်ပတြၢၤ ဟးလ့လူယၤ အခီပညီန့ၣ်မ့ၢ်တၢ်မနုၤလဲၣ် မ့ၢ်ဝဲဒၣ်တၢ်စံးထီၣ်ပတြၢၤယွၤအါအါန့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် လၢတၢ်စံးထီၣ်ပတြၢၤယွၤ ပကမၤဆူၣ်ထီၣ် ဒီးပကမၤဒိၣ်ထီၣ် အဒိၣ်ဒီးပကမၤမုာ်ထီၣ် လၢတၢ်ကိးမံၤဒဲးန့ၣ်တက့ၢ်. တနံၤအံၤပအိၣ်ဒီးလၢၢ်ဒိၣ်ခရံာ်တၢ်အိၣ်ဖှိၣ် လၢမၤသကိးတၢ်ဒီးပှၤလီၤ. တနံၤအံၤပအိၣ်ဒီး ဒီပုၢ်ဝဲၢ်ခွါ စးလီၤလး လၢအဝဲဒၣ်ကဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါ ဒီးပစံးဘျုးယွၤဒိၣ်မးလၢလၢၢ်ဒိၣ်ခရံာ်တၢ်အိၣ်ဖှိၣ် တၢ်ကီတၢ်ခဲဒ်အိၣ် connection သ့ၣ်တဖၣ်အိၣ် ဘၣ်ဆၣ်ပထံၣ်ဘၣ်ဝဲဒၣ် လၢအဝဲသ့ၣ်တနွံတနွံတၢ်မၤသကိးတၢ်ဒီးပှၤအဃိန့ၣ် တနံၤအံၤပအးလီၤက့ၤတၢ်ဆၢကတီၢ်လၢပုၢ်ဒ့ခွါ ဒီးတနံၤအံၤကဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါဃုာ်ဒီးလၢၢ်ဒိၣ်ခရံာ်တၢ်အိၣ်ဖှိၣ်လၢတၢ်မၤသကိးတၢ်ဒီးပှၤ ပကအိၣ်ဒီးသကိးပသးမဲာ် လၢကစၢ်ယွၤကတိၤတၢ်ဒီးပှၤခီဖျိလၢကစၢ်ကလုၢ်ကထါ ခီဖျိလၢပုၢ်ဒ့ခွါသရၣ်စးလီၤလးန့ၣ်တက့ၢ်. တၢ်ဘျုးလီၤ. ကဲ ဂီၤလၢအဂ့ၤကိးဂၤဒဲး, ဆိပစံးဘျုးအကစၢ်အဘျုးဖှိၣ် လၢဟ့ၣ်ပှၤတၢ်ခွဲးတၢ်ယာ် ဒီးမုၢ်နံၤမုၢ်သီ လၢပကရ့လိာ်မုာ်လိာ်သကိးပသး လၢကစၢ်ကလုၢ်ကထါ, ဒီးတဂီၤညါအံၤ ပကမၤလိသကိးဝဲဒၣ် ကစၢ်ကလုၢ်ကထါ လၢအမ့ၢ်ဝဲဒၣ်လံာ် 1 ကရံၣ်သူး အဆၢဖးဒိၣ် 10 အဆၢဖိ 13 စံးဝဲဒၣ်ဒ်လဲၣ်န့ၣ်ဒီး, တမ့ၢ်ဘၣ်သုဘၣ်တၢ်လ့ပစီလၢအတဘၣ်ဒံးဘၣ်ပှၤကညီဘၣ်. ဒီးယွၤမၤဝဲအကလုၢ်တီသတးဒီး, တၢ်လ့ပစီလၢအဆူၣ်ကဲၣ်ဆိး လၢသုဒိတကဲဘၣ်န့ၣ် တဒုးဒိဘၣ်သုဘၣ်. မ့မ့ၢ်လၢတၢ်လ့ပစီအပူၤ ကမၤထူၣ်ဖျဲး ဒ်သိးသုကပူၤဖျဲးလၢအီၤလီၤ. ဒီးခံထီၣ်တတီၤန့ၣ် ပကမၤလိသကိးဒၣ်လံာ်လီၣ်ဖျါ အဆၢဖးဒိၣ် 2 အဆၢဖိ 8 ဒီးတုၤလၢ 11 ဖဲန့ၣ်ပာ်ဖျါထီၣ်တၢ်မနုၤလဲၣ်န့ၣ်ဒီး ဒီးကွဲးန့ၢ်စမူရနၤတၢ်အိၣ်ဖှိၣ်အကလူး, ပှၤလၢအမ့ၢ်တၢ်အခီၣ်ထံး, ဒီးအကတၢၢ်, ပှၤလၢအသံ, ဒီးမူထီၣ်က့ၤတဂၤန့ၣ် စံးတၢ်ဒ်အံၤ, ယသ့ၣ်ညါနတၢ်နးတၢ်ဖှီၣ်, ဒီးနတၢ်ဖှီၣ်တၢ်ယာ်, ဘၣ်ဆၣ်ဒီးနထူနတီၤ, ဒီးယသ့ၣ်ညါပှၤတၢ်ဒုၣ်ဒွဲၣ်လၢအစံးလီၤအသးလၢပှၤယူဒၤဖိ, ဒီးတမ့ၢ်ဘၣ်, မ့ၢ်လၢမုၣ်ကီၤလံၢ်တၢ်အိၣ်ဖှိၣ်လီၤ. တၢ်နးတၢ်ဖှီၣ်လၢအကဘၣ်နၤန့ၣ် သုတပျံၤအီၤနီတမံၤတဂ့ၤ. ကွၢ်ကွၢ်, ဒ်သိးကလ့ပစီသုဒီးမုၣ်ကီၤလံၢ် ကဒၢနုာ်သုလၢဃိာ်ပူၤတနီၤ, ဒီးသုကဘၣ်တၢ်နးတၢ်ဖှီၣ်ဆံဆဲၣ်သီလီၤ. အိၣ်နဲဆိးနဲနကလုၢ်တီတုၤနသံတက့ၢ်. ဒီးယကဟ့ၣ်နၤလၢတၢ်မူခိၣ်သလုးန့ၣ်လီၤ. ပှၤအိၣ်ဒီးအနၢ် မ်အနၢ်ဟူတၢ်လၢသးန့ၣ် စံးဘၣ်တၢ်အိၣ်ဖှိၣ်တဖၣ်တက့ၢ်. ပှၤလၢအမၤနၢၤတၢ်န့ၣ် တၢ်သံပှဲၤထီၣ်ခံစုတစုတမၤအၢဘၣ်အီၤဘၣ်. ပကမၤလိသကိးဝဲဒၣ်လံာ်စီဆှံခံတီၤအံၤ, ဒီးတၢ်ဂ့ၢ်မိၢ်ပှၢ်, တၢ်ဂ့ၢ်မိၢ်ပှၢ်န့ၣ် ပကမၤလိသကိးဘၣ်ဃးဒီး ခရံာ်ဖိအတၢ်အိၣ်မူစံးတၢ်န့ၣ်, ခရံာ်ဖိအတၢ်အိၣ်မူစံးတၢ်န့ၣ်, တၢ်လၢခရံာ်ဖိအတၢ်အိၣ်မူစံးတၢ်န့ၣ် မ့ၢ်တၢ်မနုၤသ့ၣ်တဖၣ်လဲၣ်န့ၣ်ဒီး တၢ်ကါဒိၣ်ကတၢၢ်န့ၣ်မ့ၢ်ဝဲဒၣ် ပတၢ်အိၣ်မူကတုၤလၢယွၤအဂီၢ်ထံးမဲာ်ညါလီၤ. ပတၢ်အိၣ်မူကတုၤလၢယွၤဂီၢ်ထံမဲာ်ညါလီၤ. အဃိသတးန့ၣ် ပဝဲပမ့ၢ်ခရံာ်ဖိသ့ၣ်တဖၣ် အလီၢ်အိၣ်ဝဲဒၣ်လၢ ပဘၣ်ပလီၢ်ပသး လၢ ပကတုၤဘၣ်လၢယွၤအဂီၢ်ထံမဲာ်ညါန့ၣ် တၢ်လၢကဟဲမၤဟးဂူာ်ဟးဂီၤပှၤ ဒီးပကဘၣ်တၢ်လ့ပစီ ဒီးပဘၣ်ကွၢ်ဆၢၣ်မဲာ်ဒီး တၢ်နးတၢ်ဖှီၣ်သ့ၣ်တဖၣ်, ဒီးတၢ်သ့ၣ်တဖၣ်အံၤန့ၣ် မ့ၢ်ကလံာ်စီဆှံတဲဒၣ်လၢ တမ့ၢ်လၢပှၤတတူၢ်ဘၣ်ဒံးဘၣ်, တၢ်သ့ၣ်တဖၣ်န့ၣ် ပှၤတူၢ်တ့ၢ်လံ, ပှၤခရံာ်ဖိသ့ၣ်တဖၣ် ပှၤလၢအစူၢ်က့ၤနာ်က့ၤယွၤသ့ၣ်တဖၣ်တူၢ်တ့ၢ်လံ, ဘၣ်ဆၣ်က့ဒီးလၢ ပတူၢ်တန့ၢ်န့ၣ် ယွၤ တမ့ၢ်လၢ တပျဲတူၢ်ဘၣ်ဘၣ်, ဒီး တၢ်လၢတၢ်လ့ပစီန့ၣ်ဒီး ပဘၣ်တူၢ်လီၤ ဒ်ပမ့ၢ်ပှၤခရံာ်ဖိအသိးန့ၣ်ဒီး, အဃိသတးန့ၣ်ဒီး အလီၢ်အိၣ်ဝဲဒၣ်လၢ ပဘၣ်သ့ၣ်ညါလီၤက့ၤပသး လၢပကတူၢ်ဘၣ်လၢယွၤအဂီၢ်ထံမဲာ်ညါအဂီၢ်န့ၣ်ဒီး ပဘၣ်ပလီၢ်က့ၤပတၢ်အိၣ်မူအိၣ်ဂဲၤ, ပတၢ်အိၣ်မ့ၢ်တၢ် ဒ်ပမ့ၢ်ပှၤခရံာ်ဖိအသိးန့ၣ်ဒီး ပဘၣ်သ့ၣ်ညါက့ၤ ယွၤ လၢအမ့ၢ်ယွၤလၢအမူဝဲ လၢပကတူၢ်ဘၣ်လၢအဂီၢ်ထံမဲာ်ညါအဂီၢ်စ့ၢ်ကီးန့ၣ်လီၤ. ဒီးပကမၤလိ တၢ်နီၤဖးတၢ, တၢ်နီၤဖးတၢန့ၣ် တဲဒၣ်တၢ်မနုၤလဲၣ်န့ၣ်ဒီး သူၣ်ဖှံသးညီလၢတၢ်လ့ပစီအပူၤတဂ့ၤ, သူၣ်ဖှံသးညီလၢတၢ်လ့ပစီအပူၤတဂ့ၤ. ပဝဲပှၤခရံာ်ဖိသ့ၣ်တဖၣ်, ပကတဲလၢပှၤခရံာ်ဖိလီၤ. ပဝဲပှၤခရံာ်ဖိသ့ၣ်တဖၣ်န့ၣ် အါဒၣ်တက့ၢ်လၢ ပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်တမံၤမံၤ, ဒီးတၢ်လ့တၢ်ပစီသ့ၣ်တဖၣ်မ့ၢ်န့ၣ်ဒီး အါဒၣ်က့ၤလၢ ပလဲၤဆီၣ်က့ၤပသး, ပသးသဟီၣ်စၢ်လီၤကွံာ်ဝဲဒၣ်, ဒီးတဘျီတခီၣ်စ့ၢ်ကီး ပအဲၣ်ဒိးမၤကတၢၢ်ကွံာ်ဝဲဒၣ်ပတၢ်အိၣ်မူလၢ တၢ်လ့ပစီအကျါသ့ၣ်တဖၣ်စ့ၢ်ကီးန့ၣ်လီၤ. ဘၣ်မနုၤလဲၣ်ဒီး ကစၢ်ခရံာ်အဝဲဒၣ်သိၣ်လိပှၤ အဝဲဒၣ်ဖဲဘျၢထံဝံၤအခါန့ၣ်ဒီး ပကထံၣ်ဘၣ်ဝဲဒၣ် အတၢ်အိၣ်မူ, ဒီးအဝဲဒၣ်ဒုးဝဲဒၣ်တၢ်အီၣ်, ဒီးဖဲန့ၣ်ဒီးစးထီၣ်ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်မနုၤလဲၣ်န့ၣ်ဒီး ဘၣ်ကွၢ်ဆၢၣ်မဲာ်ဝဲဒၣ်မုၣ်ကီၤလံၢ်တၢ်လ့ပစီန့ၣ်လီၤ. ဘၣ်ကွၢ်ဆၢၣ်မဲာ်ဒၣ်မုၣ်ကီၤလံၢ်တၢ်လ့ပစီန့ၣ်လီၤ. ဒီးပကထံၣ်ဘၣ်ဝဲဒၣ် မုၣ်ကီၤလံၢ်အတၢ်ဟဲလ့ပစီ, မုၣ်ကီၤလံၢ်စ့ၢ်ကီးအဝဲဒၣ်ကွၢ်ဝဲဒၣ်လၢပှၤညီလၢအဂံၢ်စၢ်ဘါစၢ်, အတၢ်ဂံၢ်စၢ်ဘါစၢ် အိၣ်ဖဲလဲၣ်ဒီးလဲၣ် ဖဲလဲၣ်ကွဲလဲၣ်န့ၣ်ဒီး အဝဲဒၣ်ကွၢ်ဝဲဒၣ်ဒ်သိးကလ့ပစီဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ဖဲလၢတၢ်သးဝံၣ်ဝဲဒၣ် ကစၢ်ခရံာ်အသးအဆၢကတီၢ်န့ၣ်ဒီး ပကထံၣ်ဘၣ်မုၣ်ကီၤလံၢ်ဟဲလ့ပစီဝဲဒၣ်ကစၢ်ခရံာ် ကစၢ်ခရံာ် ဒီးတဲဒၣ်လၢ လၢတဖျၢၣ်န့ၣ် နမ့ၢ်ဒုးကဲထီၣ်လၢ ကိၢ်နာ်က့သ့လီၤနီၤ, တၢ်အီၣ်တၢ်အီလၢနဂီၢ်သ့လီၤ. ဘၣ်ဆၣ်က့နီၤ ကစၢ်ခရံာ်အဝဲဒၣ်မၤနၢၤကွံာ်ဝဲဒၣ် မုၣ်ကီၤလံၢ်တၢ်လ့တၢ်ပစီသ့ၣ်တဖၣ်, ဒီးခံဘီတဘီန့ၣ် ပကထံၣ်ဘၣ်လၢ မုၣ်ကီၤလံၢ်ဒုးနဲၣ်ဝဲဒၣ် ပတဲ ဝ့ၢ်ခိၣ်ဒူသ့ၣ်တဖၣ်, ဝ့ၢ်ခိၣ်ဒူသ့ၣ်တဖၣ်, ဒီးသၢဘီတဘီန့ၣ် မုၣ်ကီၤလံၢ် ပတဲကိးထီၣ်ဝဲဒၣ် ကစၢ်ခရံာ် လၢတၢ်ဖီခိၣ်, ဒီးပတဲ တဲဒၣ်မ့ၢ်တ့ၢ်လီၤတဲာ်ကွံာ်ဝဲဒၣ်အသး, ဘၣ်ဆၣ်က့နီၤ ပကထံၣ်ဝဲဒၣ်လၢ ကစၢ်ခရံာ်န့ၣ်ဒီး အဝဲဒၣ်လဲၤခီဖျိဝဲဒၣ်တၢ်လ့ပစီသ့ၣ်တဖၣ် မၤနၢၤကွံာ်ဝဲဒၣ် ပှဲၤဒီးတၢ်သူၣ်ဖှံသးညီ, ဒီးတကးဒံးဘၣ် တုၤလၢအဝဲဒၣ်အကစၢ်ကသံဒၣ်လဲာ်န့ၣ်ဒီး ပကထံၣ်ဘၣ်လၢသ့ၣ်ဘျၢထူသညါအလိၤန့ၣ်ဒီး ဘၣ်တၢ်ကိးသတြီထီၣ်ဝဲဒၣ်လၢ နမ့မ့ၢ်ကစၢ်ခရံာ်န့ၣ်ဒီး နမ့မ့ၢ်ကစၢ်န့ၣ် အုၣ်က့ၤခီၣ်က့ၤလီၤနသး, ဒ်သိးနကပူၤဖျဲးဒီးတၢ်သံတဘျီညါအံၤ, ဘၣ်ဆၣ်က့နီၤ ကစၢ်ခရံာ်န့ၣ်ဒီး အဝဲမ့ၢ်ဝဲဒၣ် တၢ်လ့ပစီဖးဒိၣ်တမံၤလၢ အဝဲဘၣ်ကွၢ်ဆၢၣ်မဲာ်ဝဲဒၣ် လၢနီၣ်ဆိဘ့ကတၢၢ်, လၢနီၣ်ဆိဘ့ကတၢၢ်, ဘၣ်ဆၣ်က့န့ၣ်ဒီး အဝဲဒၣ် ပသ့ၣ်ညါလၢတၢ်လ့တၢ်ပစီသ့ၣ်တဖၣ် အဝဲဒၣ်မၤနၢၤကွံာ်ဝဲဒၣ်ဂ့ၤဂ့ၤဘၣ်ဘၣ်, ခီဖျိလၢမၤနၢၤဝဲဒၣ် အဃိသတးန့ၣ် ခီဖျိလၢလဲၤခီဖျိဝဲဒၣ်တၢ်လ့ပစီအံၤသ့ၣ်တဖၣ် ဂ့ၤဂ့ၤဘၣ်ဘၣ်အဃိသတးန့ၣ်ဒီး အဝဲဒၣ်ပကထံၣ်ဘၣ် ဒီးပထံၣ်ဘၣ်ဝဲဒၣ်လၢ ဂဲၤဆၢထၢၣ်သမူထီၣ်က့ၤဝဲဒၣ်, ဂဲၤဆၢထၢၣ်သမူထီၣ်က့ၤဝဲဒၣ်န့ၣ်လီၤ. မ့တမ့ၢ်လၢလဲၤခီဖျိဝဲ တၢ်လ့ပစီအံၤတန့ၢ်န့ၣ် အဝဲဒၣ်သံန့ၣ်ဒီးဂဲၤဆၢထၢၣ်သမူဝဲတသ့ဘၣ်. အဝဲအံၤ ပကသ့ၣ်ညါဝဲဒၣ် တၢ်လ့ပစီသ့ၣ်တဖၣ် အခီၣ်ထံးခီၣ်ဘိလၢအလ့ပစီပှၤ, အဃိသတးန့ၣ်ဒီး ပဘၣ်ပလီၢ်သူၣ်ပလီၢ်သးလၢ ပသုတသူၣ်ဖှံသးညီဘၣ်ဝဲဒၣ်လၢတၢ်လ့ပစီအပူၤတဂ့ၤ. အဝဲဒၣ် တၢ်စံးဝဲဒၣ်တဘျီ, တၢ်စံးဝဲဒၣ်တဘျီ အန့ၣ် လၢ ပတဲမူနီၤ, မူဆိုတာ ပွဲ, ပွဲန့ၣ်ဒီး ပွဲတတီၤန့ၣ် ပကတဲလၢ အန့ၣ် တသီၣ်ဒဲးပွဲ သီတင်းကျွတ်ပွဲ, ဖဲန့ၣ်ဒီး ပှၤမၤဝဲဒၣ်ပွဲသ့ၣ်တဖၣ် ပွဲရုံသ့ၣ်တဖၣ် အိၣ်ဝဲဒၣ် တရုံဘၣ်တရုံ, ဒီးလၢအကျါန့ၣ်ဒီး ရုံအိၣ်ဝဲဒၣ်တဖျၢၣ်, ရုံအိၣ်ဝဲဒၣ်တဖျၢၣ်န့ၣ်ဒီး အဝဲဒၣ် ကွဲးလီၤဝဲဒၣ် ပှၤမ့ၢ်အဲၣ်ဒိးဝးနုာ်ကွၢ်န့ၣ်, မ့ၢ်အဲၣ်ဒိးလဲၤဝးနုာ်ကွၢ်ဝဲဒၣ်န့ၣ် နီၢ်တဂၤန့ၣ် ယဲၢ်ပီၤ, နီၢ်တဂၤန့ၣ်ယဲၢ်ပီၤ, ဒီးဝးနုာ်ဝံၤလံ မ့ၢ်အဲၣ်ဒိးဘုကွၢ်န့ၣ် တမၢယဲၢ်ပီၤ, မ့ၢ်အဲၣ်ဒိးဘုကွၢ်န့ၣ် တမၢယဲၢ်ပီၤ, ဒီးဘုကွၢ်ဝံၤလံ, ဒီးမ့ၢ်အဲၣ်ဒိးသ့အစုန့ၣ်ခံမၢ, မ့ၢ်အဲၣ်ဒိးသ့အစုန့ၣ်ခံမၢ, အဝဲဒၣ်ပကထံၣ်ဘၣ်ဒၣ် ပွဲရုံ, ပွဲ ပတဲရုံတဖျၢၣ်အံၤ အတၢ်ကွဲးလီၤဝဲဒၣ်စဲးဖီသ့ၣ်တဖၣ်, စဲးဖီသ့ၣ်တဖၣ်, ဒီးဖဲန့ၣ်ဒီး ပှၤအါဒံအါဂၤ ဟးဝ့ၤဝီၤဝဲဒၣ်လၢ ပွဲရုံအပူၤ ဒီးထံၣ်ဝဲဒၣ်ပွဲရုံတဖျၢၣ်, ပွဲရုံတဖျၢၣ်အံၤတဘျီန့ၣ် အဝဲသ့ၣ်တဖၣ်အဲၣ်ဒိးလဲၤကွၢ်ဝဲဒၣ်, တနီၤနီၤန့ၣ် အိၣ်ဝဲဒၣ်ဒီး ဆးကး, ဒီးတနီၤအိၣ်ဝဲဒၣ်ဒီးလက်ဝှေ့ပွဲရုံ, ဒီးတနီၤအိၣ်ဝဲဒၣ်ဒီးအငြိမ့်ပွဲရုံ, ဘၣ်ဆၣ်က့ဒီးလၢပွဲရုံတခါန့ၣ်ဒီး ပှၤစိတ်ဝင်စားဘၣ်န့ၣ်ဒီး ပှၤလဲၤဝးနုာ်ဝဲဒၣ်တဂၤ, ဒီးလဲၤဝးနုာ်ဝဲဒၣ်လီၤ. လဲၤဝးနုာ်ဝဲဒၣ်အဃိန့ၣ် ဘၣ်ဟ့ၣ်ဒၣ်ယဲၢ်ပီၤ, ဒီးလဲၤဝးနုာ်တုၤလၢပွဲရုံအကိးညါပူၤန့ၣ်ဒီး ထံၣ်ဘၣ်တၢ်မနုၤလဲၣ်, ထံၣ်ဘၣ်ဒၣ်ပှၤအိးလီၤတၢ်တခါ, ထံၣ်ဘၣ်ဒၣ်ပှၤအိးလီၤတၢ်တခါအဃိန့ၣ်ဒီး ဒီးသံကွၢ်ဒၣ်တၢ်တခါန့ၣ်တၢ်မနုၤလဲၣ်, ဒီးပှၤအိၣ်ခိးတၢ်ဖိတဲဒၣ်လၢ ဒီးနမ့ၢ်အဲၣ်ဒိးသ့ၣ်ညါန့ၣ် ဘုကွၢ်မး, ဒီးအဝဲန့ၣ် အဲၣ်ဒိးသ့ၣ်ညါအဃိသတးန့ၣ် အဲၣ်ဒိးဘုကွၢ်အဃိသတးန့ၣ် အဝဲဒၣ်ကဘၣ်ဟ့ၣ်အါထီၣ်အသီတမၢယဲၢ်ပီၤ, အဲၣ်ဒိးဘၣ်ဟ့ၣ်ဝဲဒၣ် အါထီၣ်အသီတမၢယဲၢ်ပီၤ, ဒီးအဝဲဒၣ်ဘုကွၢ်ဒၣ်, ဘုကွၢ်ဒၣ်အဃိ ဖီၣ်ဝဲဒၣ်တၢ်ကပုာ်ကပုာ်ဘီ အပှဲၤသံပှဲၤသံ, ဘီန့ၣ် အသးန့ၣ်မၤတမျိုးတပါ, ဘၣ်ဆၣ်က့ဒီး တုၤမ့ၢ်လၢအထုးထီၣ်ဝဲအစုဘီန့ၣ် ထံၣ်ဝဲတၢ်မနုၤလဲၣ်, အစုဘၣ်အၢဒီးတၢ်အ့ၣ်, လၢပှၤအိးတၢ်အကိးညါပူၤန့ၣ် အိၣ်ဒီးတၢ်အ့ၣ်သ့ၣ်တဖၣ်, ဘၣ်ဆၣ်က့န့ၣ်ဒီး နမၤတၢ်မနုၤကဘၣ်လဲၣ်, မၤတၢ်မနုၤမးတဘၣ်ဘၣ်, ဘီန့ၣ်အိၣ်ဒီးကဘၣ်လဲၤသ့ဝဲအစုလီၤ. အဃိသတးန့ၣ် ဘီန့ၣ်ဘၣ်လဲၤသ့ဝဲအစုလီၤ. လဲၤသ့ဝဲအစုဘီန့ၣ် ဖဲန့ၣ်ပကထံၣ်ဘၣ်လၢ ကဘၣ်ဟ့ၣ်အါထီၣ်ဝဲဒၣ်အသီခံမၢ, ဘီသ့ဝဲအစုဝံၤဘီန့ၣ် ဟဲက့ၤထီၣ်ဝဲဒၣ်လီၤ. ဟဲက့ၤထီၣ်ဝဲဒၣ်ဘီန့ၣ် ပှၤအါဂၤထံၣ်ဝဲဒၣ်, တဲဒၣ်အဆင်ပြေဧါ, အဆင်ပြေဧါ, ပှၤသံကွၢ်, ဘီန့ၣ် ပသ့ၣ်ညါလၢအဝဲဒၣ်ကဘၣ်တဲဒၣ်တၢ်မနုၤလဲၣ်. လၢပတဲ လဲၤခီဖျိကွၢ်ဆၢၣ်မဲာ်ဝဲဒၣ်တၢ်တခါအံၤန့ၣ် အဝဲသ့ၣ်ညါဝဲဒၣ်လီၤ. ဘၣ်ဆၣ်န့ၣ်ဒီး မ့ၢ်တဲလၢအဆင်တပြေန့ၣ် ပှၤကသံကွၢ်အါထီၣ်အီၤလီၤ. အဃိသတးန့ၣ် ပှၤမ့ၢ်သံကွၢ်အါထီၣ်န့ၣ် အဝဲဒၣ်ကဘၣ်ဖံးအါထီၣ်, မ့ၢ်ဖံးဝဲန့ၣ် အဝဲဒၣ် ကဘၣ်လဲၤခီဖျိကွၢ်ဆၢၣ်မဲာ်တၢ်မဲာ်ဆှးသ့ၣ်တဖၣ်. အဃိသတးန့ၣ် အဝဲဒၣ်တဲဒၣ်မနုၤလဲၣ်, အဆင်ပြေ, အဆင်ပြေမးပြေလီၤ. ဒီးလၢ မဆွေမပြုံး လၢတအဲၣ်ဒိးနံၤအပူၤနာ်က့ ကဘၣ်နံၤကမှံဝဲဒၣ်, ဒီးတအဲၣ်ဒိးသူၣ်ခုသးခုအပူၤနာ်က့ ကဘၣ်ဒုးသူၣ်ခုသးခုဖျါတၢ်. ဒီးခီဖျိလၢတၢ်ဂ့ၢ်ဒ်အဃိသတးန့ၣ် ပှၤကညီလဲၤဝးနုာ်တဂၤဝံၤတဂၤ, ဒီးကဲထီၣ်အသးဒ်တဂၤတဂၤ, ဒီးဟဲက့ၤထီၣ်စ့ၢ်ကီး ကဘၣ်ပာ်နံၤကမှံဝဲဒၣ်, ဒီးပှၤသံကွၢ်တဂၤဘၣ်တဂၤန့ၣ်ဒီး အဆင်ပြေဧါန့ၣ်ဒီး တဲဒၣ်လၢအဆင်ပြေလီၤ. ပအဲၣ်ဒိးတဲတၢ်မနုၤလဲၣ်န့ၣ်ဒီး ပဝဲပှၤခရံာ်ဖိသ့ၣ်တဖၣ်စ့ၢ်ကီး ပလဲၤခီဖျိကွၢ်ဆၢၣ်မဲာ်ဝဲဒၣ်တၢ်လ့ပစီသ့ၣ်တဖၣ်, တၢ်လ့တၢ်ပစီသ့ၣ်ဘၣ်ပှၤသ့ၣ်တဖၣ်, တဘျီတခီၣ်အဆင်တပြေလၢပှၤဘၣ်. ဘၣ်ဆၣ်က့န့ၣ်ဒီး ပပာ်အဆင်ပြေပသး, ပပာ်အဆင်ပြေပသး လၢပတဲလၢအဆင်ပြေကစီဒီ, ဘၣ်ဆၣ်က့န့ၣ် ပတၢ်အိၣ်မူသ့ၣ်တဖၣ်န့ၣ်ဒီး ပဘၣ်သ့ၣ်ညါလီၤက့ၤဒၣ် အဆင်ပြေတဘ့ၣ်န့ၣ်ဒီး အဝဲဒၣ် ပဘၣ်တသူၣ်ဖှံသးညီဘၣ်, ဒီးပဘၣ်ဂုာ်ထွဲထီၣ်ဝဲဒၣ်လီၤ. ဒီးလၢတၢ်သ့ၣ်တဖၣ်အံၤအဖီခိၣ်န့ၣ်ဒီး ပကလဲၤခီဖျိကွၢ်ဆၢၣ်မဲာ် ပမၤ မုၣ်ကီၤလံၢ်အတၢ်လ့ပစီကနၢၤဝဲအဂီၢ်န့ၣ်ဒီး တၢ်ဂ့ၢ်ဝဲဒၣ်လၢ ပကထံၣ်ဘၣ်ဒၣ်စ့ၢ်ကီးလၢ အအံၤ လၢစီၤၡံမိၣ်, စီၤၡံမိၣ် အဝဲဒၣ်ဖဲလၢကစၢ်ခရံာ်အဝဲဒၣ်လဲၤထီၣ်လၢအဟံၣ်လဲၤအီၣ်ဝဲဒၣ်ဟးထီၣ်အီၣ်အခါန့ၣ် ပကထံၣ်ဒၣ်ပိာ်မုၣ်တဂၤ ဟဲလၢတၢ်ပီၢ်ယၢ်လီၤအသးအပူၤ, ဟဲလၢတၢ်ပီၢ်ယၢ်လီၤအသးအပူၤန့ၣ်ဒီး ဖ ဖဲန့ၣ်စီၤၡံမိၣ်တဲဝဲဒၣ်, တဲဒၣ်လၢအသးပူၤလီၤ. ပှၤတဂၤအံၤ မ့မ့ၢ်ဒၣ်ကစၢ်န့ၣ်ဒီး ကဘၣ်သ့ၣ်ညါဒၣ်ပိာ်မုၣ်တဂၤအံၤလီၤ. ပိာ်မုၣ်တဂၤမ့ၢ်ပိာ်မုၣ်ဟးဂီၤ. ဘၣ်ဆၣ်န့ၣ် ကစၢ်ခရံာ်အဝဲဒၣ် လၢစီၤၡံမိၣ်အဝဲအတၢ်ဆိကမိၣ်အဖီခိၣ်န့ၣ်ဒီး ကစၢ်ခရံာ်သ့ၣ်ညါဒီးတဲဒၣ်, စီၤၡံမိၣ် ယသ့ၣ်ညါကစီဒီ, ယဟဲလၢနဟံၣ်န့ၣ်ဒီး ယခိးဒ့လၢယကသ့အဂီၢ်န့ၣ်ဒီး နတဟ့ၣ်ယၤထံသ့ခွါဘၣ်. ပိာ်မုၣ်န့ၣ်ဒီးအဝဲဒၣ် သ့ဝဲဒၣ် ယခိးလၢအမဲာ်ထံ ဒီး ယဟဲအိၣ်လၢနဟံၣ်ဖီခိၣ်န့ၣ်ဒီး နတသဂၢၢ်ယၤဘၣ်. ဘၣ်ဆၣ်က့ဒီးပိာ်မုၣ်အံၤန့ၣ်ဒီး နၢမူဝဲဒၣ်ယခိးဒ့, နၢမူဝဲဒၣ်ယခိးဒ့, ဒီးယဟဲလၢနအိၣ်န့ၣ်ဒီး ယခိးဃံဒၣ်လဲာ်န့ၣ် နကဖူန့ၢ်ယၤလၢသိန့ၣ်ဒီးနတဖူဘၣ်. ဘၣ်ဆၣ်က့ဒီးပိာ်မုၣ်အံၤန့ၣ်ဒီး ဖူန့ၢ်ယခိးလၢတၢ်နၢမူ. အဝဲပကထံၣ်ဘၣ်ဝဲဒၣ်ဖဲန့ၣ် ပကထံၣ်အီၤတၢ်မနုၤလဲၣ်န့ၣ်ဒီး ပကထံၣ်အီၤလၢပိာ်မုၣ်တဂၤန့ၣ် ဟဲက့ၤဝဲဒၣ်လၢတၢ်ပီၢ်ယၢ်လီၤက့ၤသး, လၢမုၣ်ကီၤလံၢ်တၢ်လ့ပစီအကိညါအံၤန့ၣ် ဟဲက့ၤဝဲဒၣ်. ဘၣ်ဆၣ်က့ဒီးတၢ်ဒုၣ်ဒွဲၣ်စံးအၢသ့ၣ်တဖၣ်, တၢ်ဒုၣ်ဒွဲၣ်စံးအၢသ့ၣ်တဖၣ်, တၢ်အဲၣ်ဒိးကွၢ်တလီၤသ့ၣ်တဖၣ်, ဒီးတၢ်တအဲၣ်ဒိးဃါဃုာ်သ့ၣ်တဖၣ်, တဘျီတခီၣ် ပဝဲပှၤကညီသ့ၣ်တဖၣ် ပပျံၤတၢ်သ့ၣ်တဖၣ်အံၤအဃိသတးန့ၣ်ဒီး ပမၤကတၢၢ်ကွံာ်ပတၢ်အိၣ်မူလၢမုၣ်ကီၤလံၢ်တၢ်လ့ပစီကျါ, ဒီးပမဲာ်ဆှးဘၣ်ဝဲဒၣ်, ဒီးပပျံၤဘၣ်ဝဲဒၣ်တၢ်ဒုၣ်ဒွဲၣ်စံးအၢသ့ၣ်တဖၣ်, ဒီးပကထံၣ်ဘၣ်စ့ၢ်ကီး လၢ ကစၢ်ခရံာ်ဟးစံၣ်တဲၤတဲလီၤတၢ်အဆၢကတီၢ်န့ၣ်ဒီး ပကထံၣ်ဘၣ်ဒၣ် စီၤစၤဃဲ အဝဲဒၣ်နီၢ်ကစၢ်ဒၣ်ဝဲ, ကစၢ်ခရံာ်အဲၣ်ဒိးထံၣ်ဝဲဒၣ်ကစၢ်ခရံာ်, ဒီးအဝဲဒၣ် ကစၢ်ခရံာ် တဲဒၣ်ယကလဲၤ တဟါညါအံၤ ယကလဲၤအီၣ်တၢ်လၢနဟံၣ်, ဒီးဖဲန့ၣ်ဒီးပကထံၣ်ဘၣ်လၢ စီၤစၤဃဲအဝဲဒၣ်နီၢ်ကစၢ်ဒၣ်ဝဲ တူၢ်လိာ်ဝဲဒၣ်ကစၢ်ခရံာ်လၢတၢ်အီၣ်တၢ်အီ အဆၢကတီၢ်န့ၣ်ဒီး အဝဲဒၣ်တဲဝဲဒၣ် သးကဟ့ၣ်ဝဲဒၣ်, သးကဟ့ၣ်က့ၤဝဲဒၣ် တၢ်လၢသးဃ့သွဲအဖီခိၣ်နီၤ, သးဃ့သွဲအဖီခိၣ်မ့ၢ်ဂ့ၤ, ဒီးတၢ်လၢသးအီၣ် ကဘျံးကဘျၣ် သးအီၣ်လုၢ်ကိလုၢ်ကပာ်ကွံာ်တၢ်သ့ၣ်တဖၣ်မ့ၢ်နီၤ, သးက့ၤဆၢက့ၤဂ့ၤ, ဒီးပှၤနံၣ်ဘၣ်ဖးလဲအီၤ, ပှၤနံၣ်ဘၣ်ဖးလဲအီၤ, ဘၣ်မနုၤလဲၣ်ဆိုတော့ အဝဲဒၣ် မ့ၢ်ပှၤတဂၤလၢသူၣ်လီသးကွံတၢ်အဃိသတးန့ၣ်ဒီး မၤဝဲဒၣ် ပတဲ ငွေတိုးငွေချေး, ငွေတိုးငွေချေးသ့ၣ်တဖၣ်, တၢ်ကီပိာ်ဖျါသ့ၣ်တဖၣ်, ဘၣ်ဆၣ်က့နီၤ အဝဲဒၣ်ဖဲလၢခရံာ်ဟဲအိၣ်ဝဲဒၣ်လၢအဟံၣ်အဆၢကတီၢ် ဟဲအီၣ်တၢ်လၢအဟံၣ်အဆၢကတီၢ်န့ၣ် အဝဲဒၣ်မၤန့ၢ်ဝဲဒၣ် တၢ်မူ, ထံၣ်က့ၤဝဲဒၣ်, ပတဲထံၣ်က့ၤဝဲဒၣ် တၢ်ကပီၤ လၢ အတၢ်ပီၢ်ယၢ်လီၤက့ၤအသး, ဒီးသးပိာ်ကမၣ်ဝဲဒၣ်မုၣ်ကီၤလံၢ်အကျဲ, ဒီးဖဲန့ၣ်ဒီး ပကထံၣ်ဘၣ်ဝဲဒၣ်လၢအဝဲဒၣ် တကွၢ်မဲာ်ဝဲဒၣ်ပှၤကညီသ့ၣ်တဖၣ် အတၢ်နံၣ်ဘၣ်ဖးလဲမ့ၢ်ဂ့ၤ အတၢ်ဒုၣ်ဒွဲၣ်စံးအၢဘၣ်, ဒီးမ့ၢ်တခီအဝဲဒၣ် မၤဝဲဒၣ် သ့ၣ်ညါလီၤက့ၤအတၢ်အိၣ်မူ သ့ၣ်ညါလီၤက့ၤအတၢ်ကမၣ်အဃိသတးန့ၣ်ဒီး မ့ၢ်ပှၤတဂၤလၢ အထွဲထီၣ်ကွံာ်ဝဲဒၣ်လၢမုၣ်ကီၤလံၢ်တၢ်လ့ပစီကျါ, အဃိသတးန့ၣ်ဒီး ပဝဲပှၤခရံာ်ဖိသ့ၣ်တဖၣ်စ့ၢ်ကီး တဘျီတခီၣ် အလီၢ်အိၣ်ဝဲဒၣ်လၢ ပဒီပုၢ်ဝဲၢ်သ့ၣ်တဖၣ်, ဒီပုၢ်ဝဲၢ် ကဒဲကဒဲ မ့ၢ်လီၤဃံၤဘၣ်ဝံၤဆၢထၢၣ်လိာ်သး, ပဝဲပှၤခရံာ်ဖိ ပမ့ၢ်ထံၣ်ပှၤလၢအဘၣ်တၢ်လ့ပစီန့ၣ်ဒီး ပဘၣ် ဟ့ၣ်ဂံၢ်ဘါအီၤ, ဒီးပဘၣ်မိၢ်က့ၤအီၤ ဘၣ်ကွဲက့ၤအီၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢတၢ်နီၤဖးတၢတဘီန့ၣ်ဒီး ဒီးဒ်ပမ့ၢ်ပှၤခရံာ်ဖိအသိးန့ၣ်ဒီး တဘျီတခီၣ် ပသုတသူၣ်ဖှံသးညီဘၣ်လၢအပူၤတဂ့ၤ. ဘၣ်မနုၤလဲၣ်ဒီး အါတက့ၢ်လၢပကထံၣ်ဘၣ်ဒၣ်ပှၤဒိးဘျၢပှၤသးထံ, ပှၤဒိးဘျၢပှၤသးထံန့ၣ်ဒီး ပှၤဒိးဘျၢပှၤသးထံန့ၣ်ဒီး အခီပညီတၢ်မနုၤလဲၣ်. အခီပညီမ့ၢ်ဝဲဒၣ်လၢ တၢ်တဂ့ၤတဘၣ်တၢ်သ့ၣ်သူမီၢ်ကျၢ်သ့ၣ်တဖၣ်န့ၣ်ဒီး ပစူးကွံာ်က့ၤ, ဒီးပတူၢ်လိာ်က့ၤလၢပမ့ၢ်ယွၤအဖိနီၢ်နီၢ်အဃိသတးန့ၣ်ဒီး ဒ်ယွၤအဖိအသိးန့ၣ်ဒီး ပဘၣ်အိၣ်မူဝဲဒၣ်, ဒီးယွၤအဖိန့ၣ်ဒီး ကဘၣ်မ့ၢ်ပှၤသ့ၣ်တဖၣ်လၢအစီဆှံဝဲဒၣ်. ဘၣ်ဆၣ်က့န့ၣ်ဒီး ပဝဲတနီၤ, ပဝဲပှၤခရံာ်ဖိ ပကတဲလၢပှၤခရံာ်ဖိလီၤ. ပဝဲပှၤခရံာ်ဖိတနီၤန့ၣ်ဒီး အဝဲသ့ၣ်တဖၣ် ဖဲလၢအတဒိးဘျၢအသးထံဒံးအခါန့ၣ် အဝဲသ့ၣ်တဖၣ် အီၣ်တၢ်, ပတဲအီၣ်တၢ်သ့, တဘျီတခီၣ် မၤဝဲဒၣ်တၢ်ဒဲးဘးသ့, မၤဝဲဒၣ်တၢ်လ့ပစီသ့, မၤဝဲဒၣ်တၢ်သ့ၣ်သူမီၢ်ကျၢ်သ့, ဘၣ်ဆၣ်က့ဒီးဘျၢထံဝံၤဒီး တမ့ၢ်ပှၤသ့ၣ်တဖၣ်လၢ ပိာ်ဝဲဒၣ်ကစၢ်အကျဲဘၣ်. မ့ၢ်တခီအဝဲသ့ၣ်တဖၣ်က့ၤဝဲဒၣ်လၢအကျဲလီၢ်လံၤ, ဒီးတဲဒၣ်တၢ်ဂ့ၢ်မနုၤလဲၣ်န့ၣ်ဒီး နှစ်ခြင်းခံပြီးမှ, ဘျၢထံဝံၤမး, နအီသံအီဂၤန့ၣ် အရသာအိၣ်, ပိုစိတ်လို့နော်မး, ပမၤဘျၢထံဝံၤမး မၤကမၣ်မုၣ် မၤကမၣ်ခွါမ့ၢ်ဂ့ၤ, မၤတၢ်ဒဲးဒိၣ်ဒဲးဘးမ့ၢ်ဂ့ၤန့ၣ်ဒီး ကဲထီၣ်မုာ်သူၣ်မုာ်သး တံၤသူၣ်တံၤသး, တဘျီတခီၣ် ပဝဲပှၤခရံာ်ဖိသ့ၣ်တဖၣ် ပတဲ ပသူၣ်ဖှံသးညီဘၣ်, ပလီၤထွံလီၤယွၤဘၣ်လၢမုၣ်ကီၤလံၢ်တၢ်လ့ပစီကျါစ့ၢ်ကီးန့ၣ်လီၤ. အလီၢ်အိၣ်ဝဲဒၣ်လၢပဘၣ်က့ၤသံကွၢ်လီၤက့ၤသး, ပဘၣ်ဘှီဘၣ်လီၤက့ၤပသး, တုၤမ့ၢ်ပမ့ၢ်ခရံာ်အဖိအလံၤန့ၣ်ဒီး ခရံာ်န့ၣ်ဒီးမၤနၢၤဝဲဒၣ် မုၣ်ကီၤလံၢ်တၢ်လ့ပစီ, ဒီးခရံာ်န့ၣ်ဒီးလဲၤခီဖျိဒၣ်တၢ်လ့ပစီ ဒီးမၤနၢၤဝဲဒၣ်လၢလၢပှဲၤပှဲၤအသိးန့ၣ်ဒီး ပဝဲသ့ၣ်တဖၣ်စ့ၢ်ကီး အလီၢ်အိၣ်ဝဲဒၣ်လၢပသုတသူၣ်ဖှံသးညီလၢ တၢ်လ့ပစီအပူၤတဂ့ၤ, အလီၢ်ဝဲဒၣ်လၢပဘၣ်ယူၢ်ထူထီၣ်ကွံာ်ပသးစ့ၢ်ကီးန့ၣ်လီၤ. ဒီးတၢ်နီၤဖးခံဘီတဘီ, တၢ်နီၤဖးခံဘီတဘီန့ၣ်ဒီး ယူၢ်ထူထီၣ်ကွံာ်နသးလၢမုၣ်ကီၤလံၢ်တၢ်လ့ပစီအပူၤ, ယူၢ်ထူထီၣ်ကွံာ်နသးလၢမုၣ်ကီၤလံၢ်တၢ်လ့ပစီအပူၤ, အဝဲဒၣ် တၢ်တခါအံၤန့ၣ်ဒီး ပကယူၢ်ထူထီၣ်ကွံာ်ပသးအဂီၢ်န့ၣ်ဒီး အလီၢ်အိၣ်ဝဲဒၣ်လၢ လိၣ်ဘၣ်တၢ်မနုၤလဲၣ်, လိၣ်ဘၣ်တၢ်ဂံၢ်တၢ်ဘါသ့ၣ်တဖၣ်, လိၣ်ဘၣ်ပဂံၢ်ပဘါသ့ၣ်တဖၣ်, ပဂံၢ်ပဘါလိၣ်ဘၣ်ဝဲဒၣ်လီၤ. တၢ်လၢပယူၢ်ထူထီၣ်န့ၣ်ဒီး ပတဲလံာ်စီဆှံန့ၣ်တဲတၢ်မနုၤလဲၣ်အသိးဒီး ဒ်ခ့ယုၢ်ကညီၤရူၤရူၤအသိးန့ၣ် သုဒုၣ်သုဒါစ့ၢ်ကီး သုဒုၣ်သုဒါမုၣ်ကီၤလံၢ်စ့ၢ်ကီး ကညီၤတၢ်ဒ်န့ၣ်အသိးလီၤ. အဃိသတးန့ၣ်ဒီး တၢ်လၢတၢ်ကညီၤသိး ဘၣ်တၢ်ဒိလီၤဝဲဒၣ် မုၣ်ကီၤလံၢ်အတၢ်ကညီၤန့ၣ် ကညီၤသီၣ်လီၤအါဒ်ခ့ယုၢ်, ခ့ယုၢ်စိၤဒီးအဝဲအကညီၤန့ၣ်ဒီး လီၤပျံၤလီၤဖုးဒၣ်, ဒီးမုၣ်ကီၤလံၢ်စ့ၢ်ကီးအဝဲဒၣ် ပတဲလၢကယူၢ်လီၤကွံာ်ပှၤန့ၣ်ဒီး မ့ၢ်တၢ်လီၤပျံၤလီၤဖုးဖးဒိၣ်တမံၤ လၢပဘၣ်သ့ၣ်ညါလီၤက့ၤပသး, လၢပဘၣ်ထၢၣ်လီၤဂီၤလီၤပသး, လၢပဘၣ်သံကွၢ်လီၤက့ၤပသး, လၢပဘၣ်ပၢၤလီၤက့ၤပတၢ်အိၣ်မူအိၣ်ဂဲၤစ့ၢ်ကီးန့ၣ်လီၤ. ဒ်သိးပယူၢ်ထူထီၣ် ပတၢ်အိၣ်မူ လၢမုၣ်ကီၤလံၢ်တၢ်လ့ပစီအစုပူၤကန့ၢ်ဝဲအဂီၢ်န့ၣ်ဒီး လိၣ်ဘၣ်ဒၣ်တၢ်ဂံၢ်တၢ်ဘါန့ၣ်ဒီး ပကထံၣ်ဘၣ်ဝဲဒၣ် တၢ်တဲဖိတခါ, တၢ်တဲဖိတခါမ့ၢ်ဒၣ် တၢ်အု, တၢ်အုယဲၢ်ဒု, တဘျီခါပှၤတဂၤလဲၤဖီၣ်ဝဲဒၣ်တၢ်အုယဲၢ်ဒု, ဒီးဟဲက့ၤပာ်ဝဲဒၣ်လၢလီၢ်အဲၣ်ကိညါပူၤ, ဟဲက့ၤပာ်လၢလီၢ်အဲၣ်ကိညါပူၤဝဲန့ၣ် လီၢ်အဲၣ်အကိညါပူၤန့ၣ်ဒီး ဖဲနုာ်ဃာ်တၢ်အုယဲၢ်ဒုန့ၣ် လၢလီၢ်အဲၣ်အဖီခိၣ်န့ၣ်ဒီး အိၣ်ဒီးအပူၤဃိတစု, အိၣ်ဒီးအပူၤဃိတစု, လီၢ်အဲၣ်အကိညါပူၤန့ၣ် ဘှဲဒီးတၢ်အီၣ်တၢ်အီသ့ၣ်တဖၣ်လီၤ. ဒီးဖဲန့ၣ်ဒီးတၢ်အုသ့ၣ်တဖၣ်န့ၣ် မ့ၢ်ဝဲဒၣ်လၢတၢ်အုလၢ အမံၤတၢ်အုမံၤအဃိသတးန့ၣ်ဒီး အယဲ, တၢ်အုမံၤအဃိသတးန့ၣ်ဒီး အဝဲဒၣ် တမ့ၢ်လၢအယံၤနံၤဘၣ်လၢပှၤကညီဘၣ်. အဃိသတးန့ၣ်ဒီး အဲၣ်ဒိးထွဲထီၣ်ဝဲဒၣ် ဒီးအဝဲသ့ၣ်တဖၣ်အိၣ်ဝဲဒၣ်လၢလီၢ်အဲၣ်အပူၤတဒုဘၣ်တဒုန့ၣ်ဒီး အဲၣ်ဒိးထွဲထီၣ်ဝဲဒၣ်. အဃိသတးန့ၣ်ဒီး ကွၢ်ဝဲဒၣ်တၢ်ပူၤဃိဆူန့ၣ်ဒီး ပထမတဒုန့ၣ်ဒီး လဲၤဝဲ သးကထွဲထီၣ်ဝဲဒၣ်, လဲၤထီၣ်လၢလီၢ်အဲၣ်အဖီခိၣ်န့ၣ်ဒီး တၢ်ပူၤဃိတစုန့ၣ် ဒီးဖဲလၢ သးကလဲၤထွဲထီၣ်အခါန့ၣ်ဒီး ပကထံၣ်ဘၣ်လၢ တၢ်မုၢ်က ပှၤကစၢ်တဂၤမ့ၢ်နီၤ, ပှၤကစၢ်တဂၤန့ၣ် အဝဲဒၣ် လူလီၤဝဲဒၣ်ယံာ်ကဲအထံ, လူလီၤဝဲဒၣ်ယံာ်ကဲအထံလၢ တၢ်အုသးကထွဲထီၣ်အပၢ်ဝါဖဲန့ၣ်, ဘၣ်န့ၣ်ဒီးပကထံၣ်ဘၣ်လၢတၢ်အုသ့ၣ်တဖၣ်ဘၣ်စိာ်ဒီးယံာ်ကဲအထံ, ဘၣ်စိာ်ဒီးယံာ်ကဲအထံ, ဒီး ဖဲလၢမုၢ်ကသးကထွဲထီၣ်ပထမတဒုအခါန့ၣ် ဟဲက့ၤဃ့ၢ်လီၤဝဲဒၣ်, လီၢ်ခံခီတဒုစ့ၢ်ကီး သးကအဲၣ်ဒိးထွဲထီၣ်ဒၣ်, သးကအဲၣ်ဒိးထွဲထီၣ်ဝဲန့ၣ်ဒီး အဝဲဒၣ် လၢသးကထွဲထီၣ်အဆၢကတီၢ်န့ၣ်ဒီး ဘၣ်တၢ်လူလီၤဝဲဒၣ်ယံာ်ကဲအထံ, ဖဲန့ၣ်ဒီးတဒုဝံၤတဒု တဒုဝံၤတဒုဝဲန့ၣ် ယံာ်ကဲအထံသ့ၣ်တဖၣ်ဘၣ်အီၤ အဒုရၣ်အဘျီရၣ်ဘျီန့ၣ်ဒီး ပကထံၣ်ဘၣ်လၢတၢ်ခုၣ်သးကနီကစူၢ်, လီၢ်ခံခီဝဲန့ၣ်ဒီး မ့ၢ်အဲၣ်ဒိးထွဲထီၣ်တဒုန့ၣ်ဒီး ဖဲလၢအထီၣ်တၢ်ဖီခိၣ်အခါန့ၣ် အိၣ်လၢတၢ်ဖျးသ့ၣ်တဖၣ် ဆွဲလီၤဝဲဒၣ်, ဆွဲလီၤဝဲဒၣ် အ့ၣ်ဝဲဒၣ် တီၢ်ဝဲဒၣ် တၢ်အုလၢအကထွဲထီၣ်သ့ၣ်တဖၣ်, ဒီးမၤဒ်တဘျီဘၣ်တဘျီ, ဘၣ်လီၢ်ခံခီန့ၣ် မတၤမးထွဲထီၣ်တဘူၣ်လၢၤ, မတၤမးထွဲထီၣ်တဘူၣ်ဘၣ်န့ၣ် ဖဲန့ၣ်ဒီးအကစၢ်တဂၤန့ၣ်ဒီး ထုးထီၣ်ကွံာ်အတၢ်အုတဒု, ထုးထီၣ်ကွံာ်အတၢ်အုတဒုဘၣ်န့ၣ်ဒီး ဖဲန့ၣ်အတၢ်အုအသီတဒု, ဖဲန့ၣ်အတၢ်အုအသီတဒုဘၣ်, တၢ်အုလၢမုၢ်ကဟဲအသီတဒုန့ၣ် အဝဲဒၣ်ဃုဒၣ်ထွဲပီလီၤ, ဃုဒၣ်ထွဲပီလီၤ. ဃုထွဲပီအဃိသတးန့ၣ် ထံၣ်အတၢ်ပူၤဃိဝဲန့ၣ် သးကထွဲထီၣ်, သးကထွဲထီၣ်ဘၣ်န့ၣ် ဖဲန့ၣ်ဝဲန့ၣ် အကစၢ်န့ၣ် တလူဝဲဒၣ်ယံာ်ကဲထံလၢၤဘၣ်. ဘၣ်လၢမုၢ်က တၢ်အုလၢအအိၣ်တ့ၢ်လွံၢ်ဒုခါန့ၣ် အဝဲဒၣ်ယူလီၤကွံာ်ဒၣ်, ယူလီၤကွံာ်ဒီးအ့ၣ်ဝဲဒၣ် တီၢ်ဝဲဒၣ်, ဘၣ်မုၢ်ကအသီတဒုန့ၣ် အဝဲဒၣ်အဲၣ်ဒိးထွဲထီၣ်လီၤ ဃုအထွဲပီ, မ့ၢ်ထီၣ်တဘျီ ဘၣ်တၢ်ယူလီၤတၢ်အ့ၣ်အီၤတဘျီ, မ့ၢ်ထီၣ်တဘျီ ဘၣ်တၢ်ယူလီၤတၢ်အ့ၣ်အီၤတဘျီ, မၤဒ်အဘျီရၣ်ဘျီန့ၣ်ဒီး အဝဲဒၣ်စ့ၢ်ကီး ပတဲလၢ သးကထွဲဒၣ်လၢတၢ်ပူၤဆူအီၤန့ၣ် ထွဲဒၣ်တဘူၣ်လၢၤဘၣ်, ထွဲဒၣ်တဘူၣ်လၢၤဘၣ်. ဒီးမၤဒ်ဒီးဘၣ်တၢ်ဟံးန့ၢ်ကွံာ်ဝဲဒၣ် လၢမုၢ်ကအုတၢ်အုသ့ၣ်တဖၣ် တဒုဝံၤတဒု တဒုဝံၤတဒုန့ၣ်ဒီး လၢာ်ဝဲဒၣ်လီၤ. ဒီးလၢခံန့ၣ်ဒီး တၢ်အုလၢဘၣ်တၢ်ဖၢနုာ်အသီသ့ၣ်တဖၣ်စ့ၢ်ကီး ပတဲလၢ ဟဲဝၤနုာ်အသီသ့ၣ်တဖၣ် အဲၣ်ဒိးထွဲထီၣ်ဝဲဒၣ်လၢတၢ်ပူၤတဆူအံၤလီၤ. ဘၣ်ဆၣ်က့န့ၣ် ပှၤဆှၢလီၤကွံာ်ပှၤအ့ၣ်အီၤလီၤ. ပှၤဆှၢလီၤကွံာ်ပှၤအ့ၣ်အီၤလီၤ. ဒီးမ့ၢ်ကလၢတၢ်အုးလၢပထမဆုံး ယဲၢ်ဒုန့ၣ် တအိၣ်တ့ၢ်နီတဒုလၢၤဘၣ်. ဘၣ်တၢ်ဆီတလဲအီၤန့ၣ်ဒီး အိၣ်တ့ၢ်ထဲလၢ ဟဲနုာ်ဘၣ်ထဲလၢအသီသ့ၣ်တဖၣ်လီၤ. ဟဲနုာ်ဘၣ်ထဲလၢအသီသ့ၣ်တဖၣ်အဃိသတးန့ၣ်ဒီး တၢ်ခီၣ်ထံးခီၣ်ဘိ တၢ်မနုၤလဲၣ်တသ့ၣ်ညါဘၣ်. ဘၣ်ဆၣ်က့န့ၣ် ပှၤမ့ၢ်ထီၣ် ပှၤမ့ၢ်အဲၣ်ဒိးထွဲထီၣ်န့ၣ်ဒီး ဘၣ်တၢ်ဆှၢလီၤကွံာ်အီၤ ဒီးဘၣ်တၢ်အ့ၣ်အီၤ. ခီဖျိလၢဒ်န့ၣ်အဃိသတးန့ၣ်ဒီး မတၤမး တဃုထွဲဘၣ်လၢၤဘၣ်, မတၤမးတထီၣ်ဆူတၢ်ဖီခိၣ်လၢၤဘၣ်. ဒီးအကစၢ်စ့ၢ်ကီး တၢ်အုးလၢအဃုထွဲဘၣ်သ့ၣ်တဖၣ် လၢလီၢ်ခံတသိန့ၣ်ဒီး တလူဝဲဒၣ်လၢယကဟဲထံလၢၤဘၣ်. တလူဝဲဒၣ်လၢယကဟဲထံလၢၤဘၣ်. အဃိသတးန့ၣ်ဒီး ပမၤလိန့ၢ်ဘၣ်တၢ်မနုၤလဲၣ်ဒီး ပမၤလိဘၣ်ဝဲဒၣ် ပဝဲပှၤခရံာ်ဖိသ့ၣ်တဖၣ် ဖဲလၢပနုာ်ဘၣ်လၢမုၣ်ကီၤလံၢ်တၢ်လ့ပစီအဆၢကတီၢ်အပူၤန့ၣ် ပအဲၣ်ဒိး ပဃုထွဲဘၣ်လီၤ. ဘၣ်ဆၣ်က့န့ၣ်ဒီး ပဃုထွဲဘၣ် ဒီးပထံၣ်ဘၣ်တၢ်မနုၤလဲၣ်န့ၣ်ဒီး ပထံၣ်ဘၣ်ဝဲဒၣ် ပှၤဒုၣ်ဒွဲၣ်စံးအၢပှၤနီၤ, ဘၣ်မနုၤလဲၣ်ဆိုတော့ ပမၤတ့ၢ်လံဝဲဒၣ် တၢ်လ့တၢ်ပစီသ့ၣ်တဖၣ်, ပမၤတ့ၢ်လံဝဲဒၣ် တၢ်သံၣ်သူမီၤကျၢ်သ့ၣ်တဖၣ်, ပမၤတ့ၢ်လံဝဲဒၣ် တၢ်တဂ့ၤတဘၣ်သ့ၣ်တဖၣ်, တနီၤပအီသံးအီဂၤ, ပဟဲက့ၤလၢတၢ်ပီၢ်ယၢ်လီၤက့ၤပသး, ပအဲၣ်ဒိးဟဲက့ၤ, ဘၣ်ဆၣ်က့န့ၣ်ဒီး ပှၤလၢအအိၣ်လၢ သိကရၢၢ်ပူၤ လၢတၢ်အိၣ်ဖှိၣ်ပူၤ, ဘၣ်တၢ်ကွၢ်တလီၤပှၤ, ဒီးဘၣ်တၢ်ထံၣ်ပှၤ, ဒီးဘၣ်တၢ်တဲပှၤ, ဘၣ်တၢ်တဲပှၤဒ်အဃိသတးန့ၣ်ဒီး ပဟဲက့ၤတဘူၣ်ဘၣ်, ဒီးတနီၤစ့ၢ်ကီးဘၣ်မၤကတၢၢ်ကွံာ်ဒၣ်တၢ်အိၣ်မူ လၢမုၣ်ကီၤလံၢ်တၢ်လ့ပစီကျါ, ဒီးတနီၤစ့ၢ်ကီး ဃုဒၣ်ထွဲပှၤတဘူၣ်လၢၤဘၣ်. အဃိသတးန့ၣ်ဒီး ပဘၣ်သ့ၣ်ညါလီၤက့ၤဒၣ်ပတၢ်အိၣ်မူအဂဲၤ လၢ အန့ၣ် ဒ်ပမ့ၢ်ပှၤခရံာ်ဖိအသိးန့ၣ်ဒီး ပဘၣ်မၤနၢၤဒၣ်တၢ်လ့ပစီ, ဒီးပမ့ၢ်လီၤမၢ်လၢမုၣ်ကီၤလံၢ်တၢ်လ့ပစီအကိးညါအိၣ်ဘၣ်ဆၣ်က့န့ၣ်ဒီး ပဘၣ်ယူၢ်ထူထီၣ်ကွံာ်ဒၣ်ပသး လၢ ပကထူၣ်ဖျဲးဘၣ်ဒၣ်လၢမုၣ်ကီၤလံၢ်တၢ်ဒၢဃာ်အပူၤ, ဒီးပကထံၣ်ဘၣ်မ့ၢ်ကလၢလံာ်လီၣ်ဖျါ 1 ကရံၣ်သူးအပူၤစ့ၢ်ကီး ပကထံၣ်ဘၣ်လၢ တဲဒၣ်တၢ်မနုၤလဲၣ်န့ၣ် တမ့ၢ်ဘၣ်သုဘၣ်တၢ်လ့ပစီလၢအတဘၣ်ဒံးဘၣ်ပှၤကညီဘၣ်, ဒီးယွၤမၤဝဲအကလုၢ်တီသတးဒီး တၢ်လ့တၢ်ပစီလၢအဆူၣ်ကဲၣ်ဆိး, တၢ်လ့တၢ်ပစီလၢအဆူၣ်ကဲၣ်ဆိး လၢသုဒိတကဲဘၣ်န့ၣ် တဒုးဘၣ်ဘၣ်သုဘၣ်. မ့မ့ၢ်လၢတၢ်လ့ပစီအပူၤ ကမၤထူၣ်ဖျဲး ဒ်သိးသုကပူၤဖျဲးလၢအီၤလီၤ. အဃိသတးန့ၣ် ဒီးပှၤလၢအကဒုးထူၣ်ဖျဲးပှၤ လၢတၢ်လ့တၢ်ပစီပူၤန့ၣ်ဒီး မ့ၢ်ယွၤတဂၤအီၤလီၤ. မ့ၢ်ယွၤတဂၤအီၤလီၤ. အဃိသတးန့ၣ်ဒီး ပလဲၤကွၢ်ပှၤကညီအမဲာ်တသ့ဘၣ်. ဖဲလၢပအိၣ်လၢတၢ်လ့ပစီပူၤ ဒီးပကယူၢ်ထူထီၣ်ကွံာ်ပသးအဆၢကတီၢ်န့ၣ် ပဘၣ်ကွၢ်လၢယွၤအမဲာ်လီၤ. ပဘၣ်တကွၢ်ပှၤကညီဘၣ်. ပှၤကညီန့ၣ်ဒီး အဝဲဒၣ်သဘာဝန့ၣ်ဒီး အဝဲဒၣ်အဲၣ်ဒိးတဲဒၣ် ပှၤကညီအတၢ်ဂံၢ်စံးဘါစၢ်, ဒီးအဲၣ်ဒိးထံၣ်ထံၣ်ဆံးဝဲဒၣ်, ဒီးအဲၣ်ဒိးတဲဟးဂူာ်ဟးဂီၤဝဲဒၣ်, အဲၣ်ဒိးပိာ်ခးဝဲဒၣ်, ဒီးအဲၣ်ဒိးဆၢဆါဝဲဒၣ်, အဲၣ်ဒိးမၤဟးဂီၤကွံာ်ဝဲဒၣ်. အဝဲန့ၣ်မ့ၢ်ဝဲဒၣ်မုၣ်ကီၤလံၢ်တခါ, ဒီးမ့ၢ်မုၣ်ကီၤလံၢ်အသးသ့ၣ်တဖၣ်အိၣ်လၢ ပဝဲပှၤကညီသ့ၣ်တဖၣ်အသူၣ်အသးအဃိသတးန့ၣ်ဒီး အဲၣ်ဒိးဒုးလီၤဃံၤဝဲဒၣ် ပှၤတဂၤဘၣ်တဂၤလီၤ. တအဲၣ်ဒိးဝံၤဆၢထၢၣ်က့ၤဒၣ် ပှၤလၢအဘၣ်ထွဲဒီးသ့ၣ်တဖၣ်ဘၣ်, ဒီးပှၤပဝဲကဒဲကဒဲသ့ၣ်တဖၣ်စ့ၢ်ကီးဘၣ်. အဃိသတးန့ၣ်ဒီး ပကမၤလိဝဲဒၣ် အသီတဘီ, အသီတဘီမ့ၢ်ဝဲဒၣ်လၢ ဝံသကိးလိာ်ပတၢ်ဝံတၢ်ယိး, ဝံသကိးလိာ်ပတၢ်ဝံတၢ်ယိး, မ့ၢ်ကလၢပယူၢ်ထူထီၣ်ကွံာ်အပသး, ပဘၣ်ယူၢ်ထူထီၣ်ကွံာ်သးဝံၤဒီး ပဘၣ်ဝံသကိးလိာ်ပတၢ်ဝံတၢ်ယိး, အလီၢ်အိၣ်ဝဲဒၣ် လၢစိၤဆၢကတီၢ်ခဲအံၤန့ၣ်ဒီး အလီၢ်အိၣ်ဝဲဒၣ်လၢ ပဘၣ်ဝံသကိးလိာ်ပတၢ်ဝံတၢ်ယိး, ပဘၣ်ဝံၤဆၢထၢၣ်သကိးလိာ်ပသး, တၢ်နီၤဖးသၢန့ၣ် ဝံၤဆၢထၢၣ်သကိးလိာ်ပသး, ဘၣ်ဝံၤဆၢထၢၣ်သကိးလိာ်ပသး, ဘၣ်မနုၤလၢပဘၣ်ဝံၤဆၢထၢၣ်န့ၣ်ဒီး ပကထံၣ်ဘၣ်ဝဲဒၣ် စိၤဆၢကတီၢ်အံၤန့ၣ်ဒီး ပှၤလီၤဃံးလီၤဃူ ပှၤလီၤထွံလီၤယွၤ, ပှၤကျဲကမိၣ်ကျဲကမၣ်သ့ၣ်တဖၣ်အိၣ်ဝဲဒၣ်အါမး လၢပစိၤဆၢကတီၢ်ခဲအံၤ, စိၤဆၢကတီၢ်ခဲအံၤစ့ၢ်ကီး ပကထံၣ်ဘၣ်ဒၣ် ပဘၣ်လဲၤခီဖျိကွၢ်ဆၢၣ်မဲာ်ဒၣ် တၢ်လ့တၢ်ပစီတၢ်နးတၢ်ဖှီၣ်သ့ၣ်တဖၣ်, ဒီးဒ်ကစၢ်ခရံာ်စံးဝဲဒၣ်ပှၤအသိး, လၢဟီၣ်ခိၣ်အံၤန့ၣ်ဒီး သုတဘၣ်တၢ်မုာ်ဘၣ်, သုဘၣ်တၢ်နးတၢ်ဖှီၣ်လီၤ. သုတဘၣ်တၢ်မုာ်ဘၣ်, ဟီၣ်ခိၣ်အံၤန့ၣ် တၢ်မုာ်တအိၣ်ဘၣ်. အဃိသတးန့ၣ်ဒီး လံကစၢ်ခရံာ်တဲဒၣ်လၢတၢ်အိၣ်မူတအိၣ်အသိးန့ၣ်ဒီး စိၤဆၢကတီၢ်ခဲအံၤ ပထံၣ်ဘၣ်ဝဲဒၣ် လၢတၢ်ဂ့ၢ်မနုၤလဲၣ်န့ၣ်ဒီး တၢ်ဒုးတၢ်ယၤသ့ၣ်တဖၣ်အိၣ်ဝဲဒၣ်, ဒီးတၢ်အ့ၣ်လိာ်ဆိးက့အိၣ်ဝဲဒၣ်, ဒီးတၢ်ဟုၣ်တၢ်ဘျၣ်သ့ၣ်တဖၣ်အိၣ်ဝဲဒၣ်, ဒီးပဘၣ်ဃ့ၢ်မှံဟးဖျိးအိၣ်ဝဲဒၣ်, ဒီးပှၤတနီၤနီၤစ့ၢ်ကီးဘၣ်သံဘၣ်လီၤမၢ်ကွံာ်ဝဲဒၣ်အိၣ်ဝဲဒၣ်. အဝဲအံၤမ့ၢ်တၢ်မနုၤလဲၣ်, အဝဲအံၤမ့ၢ်ဝဲဒၣ်မုၣ်ကီၤလံၢ်အတၢ်မၤကွၢ်လၢ ပကလီၣ်ဖးထီၣ်ကစၢ်ယွၤလီၤ. အဝဲအံၤမ့ၢ်ဝဲဒၣ်မုၣ်ကီၤလံၢ်အတၢ်မၤကွၢ်လၢပကလီၣ်ဖးလၢကစၢ်ယွၤလီၤ. ဘၣ်မနုၤလဲၣ်အသိးဒီး မုၣ်ကီၤလံၢ်အဝဲဒၣ် သ့ၣ်ညါဝဲဒၣ်လၢပဝဲပှၤခရံာ်ဖိသ့ၣ်တဖၣ် ပဟ့ၣ်ဆူၣ် ဟ့ၣ်ဂံၢ်ဟ့ၣ်ဘါလိာ်သကိးပသး, ပဟ့ၣ်ဆူၣ်ထီၣ်သကိးလိာ်ပဂံၢ်ပဘါအဃိသတးန့ၣ်ဒီး အဝဲဒၣ်မၤပျံၤမၤဖုးဝဲဒၣ်ပှၤ, မၤပျံၤမၤဖုးဝဲဒၣ်ပှၤ. ဘၣ်မနုၤလဲၣ်အသိးဒီး မုၣ်ကီၤလံၢ်န့ၣ်ဒီး အဝဲဒၣ်ဃုတၢ်ပာ်အါနဲကဲလီၤ. အဝဲဒၣ်ပကထံၣ်ဘၣ်မုၢ်ကၢၢ်လၢကစၢ်ခရံာ်အဝဲဒၣ်အနီၢ်ကစၢ်ဒၣ်ဝဲ သးဝံၣ်သးစ့ၤလၢအသီ 40 အနၣ် 40 အဆၢကတီၢ်န့ၣ်ဒီး မုၣ်ကီၤလံၢ်အဝဲဒၣ်ဃုတၢ်အါနဲကဲတၢ်မနုၤလဲၣ်, တဲဒၣ်ဟံၣ်လၢာ်ဖျၢၣ်အံၤ ဒုးကဲထီၣ်လၢကိၢ်. အခဲစ့ၢ်ကီး အဝဲဒၣ်မုၣ်ကီၤလံၢ် ကွၢ်ဒၣ်ပဝဲသ့ၣ်တဖၣ် ပအါနဲကဲတၢ်မနုၤလဲၣ်. အဝဲဒၣ်ပဝဲပှၤကညီသ့ၣ်တဖၣ် မၤပျံၤမၤဖုးပှၤ, မၤပျံၤမၤဖုးပှၤ, ဒ်သိးပကပျံၤပကဖုး, ပကဃ့ၢ်ကထီဃ့ၢ်ကလီၤ, ပသုတဘူးဘၣ်လၢကစၢ်ယွၤတဂ့ၤ, ပသုတအိၣ်ဘၣ်လၢယွၤအဂီၢ်ထံတဂ့ၤ, အဝဲဒၣ်မၤပျံၤမၤဖုးပှၤ ပဘၣ်ဃ့ၢ်ဝဲဒၣ်. အဃိသတးန့ၣ်ဒီးအလီၢ်အိၣ်ဝဲဒၣ်လၢ ပဝဲတဂၤဘၣ်တဂၤ ပဘၣ်ဝံၤဆၢထၢၣ်သကိးလိာ်ပသး, ပဘၣ်ဝံၤဆၢထၢၣ်သကိးလိာ်ပသး. ဘၣ်မနုၤလဲၣ်အသိးဒီး ပဝဲသ့ၣ်တဖၣ် ပှၤသးပှၢ်တၢ်ကရၢတဲဒၣ်တၢ်မနုၤလဲၣ်အသိး ဘူၣ်မ့ၢ်လီၤဃံၤ ဝဲၢ်ဝံၤထီၣ်, ဝဲၢ်မ့ၢ်လီၤဃံၤစ့ၢ်ကီးဘူၣ်ဝံၤထီၣ်. ကစၢ်ခရံာ်ဝဲဒၣ်နီၢ်ကစၢ်ဒၣ်ဝဲ ဟဲလၢဟီၣ်ခိၣ်ချၢန့ၣ်ဒီး ပကထံၣ်ဘၣ်ဝဲဒၣ်လၢအဝဲဒၣ်သိၣ်လိနဲၣ်ယုာ်ပှၤ လၢတၢ်မနုၤလဲၣ်အသိးဒီး တဲဒၣ်လၢ ပှၤဆၤမရံမုၣ်တဂၤ လၢ မ့ၢ်အီၣ်ဒၣ်သးထံန့ၣ်ဒီး တၢ်တသူလၢၤဘၣ်သးလၢထံဘၣ်. အဃိသတးန့ၣ်ဒီး ပစိၤဆၢကတီၢ်ခဲအံၤစ့ၢ်ကီး ပဝဲလၢတၢ်သူအသးလၢတၢ်မ့ၢ်တၢ်တီသ့ၣ်တဖၣ်အိၣ်ဝဲဒၣ်အါမး, အဃိသတးန့ၣ်ဒီး တဂၤဒီးတဂၤ ပဘၣ်ဝံၤဆၢထၢၣ်လိာ်က့ၤပသးလၢတၢ်မ့ၢ်တၢ်တီအဖီခိၣ်စ့ၢ်ကီးန့ၣ်လီၤ. ဒီးတၢ်ကတိၤလၢခံ, တၢ်ကတိၤလၢခံန့ၣ်ဒီး မ့ၢ်ဒၣ် တၢ်မနုၤလဲၣ်န့ၣ်ဒီး မုၢ်ကၢၢ် တၢ်နီၤဖးတၢ, တၢ်နီၤဖးတၢန့ၣ် ပသုတသူၣ်ဖှံသးညီလၢ မုၣ်ကီၤလံၢ်တၢ်လ့ပစီပူၤတဂ့ၤ. ဒီးတၢ်နီၤဖးခံအီၤန့ၣ်ဒီး ပဘၣ်ယူးထုးထီၣ်ကွံာ်ပသး, ဒီးတၢ်နီၤဖးသၢန့ၣ်ဒီး ပဘၣ်ဝံၤဆၢထၢၣ်သကိးလိာ်ပသး, ဒီးတၢ်သ့ၣ်တဖၣ်အံၤန့ၣ်ဒီး ကလၢပှဲၤအဂီၢ် လိၣ်ဘၣ်တၢ်မနုၤလဲၣ်, မ့ၢ်တၢ်ဂ့ၢ်မနုၤလဲၣ်န့ၣ်ဒီး မ့ၢ်ဒၣ် အအံၤ ချံတဘ့ၣ်, ချံတဘ့ၣ်, ချံန့ၣ်ဒီးအဝဲဒၣ် ဘၣ်တၢ်ဘှီထီၣ်န့ၣ်ဒီး တမ့ၢ်လၢကဘၣ်အိၣ်ဝဲဒၣ်လၢဂၢၢ်ကပၤဘၣ်. ဘၣ်လဲၤဝဲဒၣ်လၢထံခၢၣ်သး လၢပီၣ်လဲၣ်အခၢၣ်သး, ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ကလံၤမုၢ်တွၤလီၤ. ချံန့ၣ်ဒီးအိၣ်ဝဲဒၣ်လၢဂၢၢ်ကပၤန့ၣ် တမ့ၢ်ပှၤလၢအဘှီထီၣ်တဂၤန့ၣ် အယံာ်ယဲၢ်ကဲဘၣ်. ပှၤဘှီထီၣ်တၢ် ပှၤဘှီထီၣ်ချံတဘ့ၣ်အယံာ်ယဲၢ်ကဲန့ၣ် မ့ၢ်ဒ်သိးလၢကဘၣ်လဲၤတၢ်လၢထံအမဲာ်ဖံးခိၣ်, ကဘၣ်လဲၤတၢ်ဖးယံာ်ဖးထီ ကဘၣ်တအိၣ်လၢဂၢၢ်ကပၤဘၣ်. ဒီးခံဘီတဘီန့ၣ်ဒီး ပဝဲပတၢ်အိၣ်မူန့ၣ်ဒီး ဘၣ်မ့ၢ်ဒၣ်ဃဲၣ်, ဃဲၣ်, ဂၤဒ်သိးဃဲၣ်, ဃဲၣ်န့ၣ်ဒီးဘၣ်တၢ်တကျ့အီၤလၢဝၤကိဘၣ်, ဘၣ်တၢ်တကျ့အီၤလၢဘဲဘ့ဘၣ်, ဘၣ်တၢ်ကျ့အီၤလၢ လၢၢ်အမဲာ်ဖံးခိၣ်, လၢၢ်အမဲာ်ဖံးခိၣ် ဘၣ်လဲၤကွၢ်ဆၢၣ်မဲာ်ဒီးတၢ်အမါ အဃိသတးန့ၣ်ဒီး အကနၣ်အ့ၣ်ဝဲဒၣ်. အဃိသတးန့ၣ်ဒီးပဝဲ ပှၤခရံာ်ဖိသ့ၣ်တဖၣ်စ့ၢ်ကီး ပတၢ်အိၣ်မူန့ၣ်ဒီး ပတဲလၢ ပသုတလဲၤခီဖျိကွၢ်ဆၢၣ်မဲာ်ဘၣ်မုၣ်ကီၤလံၢ်တၢ်လ့ပစီတဂ့ၤန့ၣ်ဒီး ပတဲအီၤတသ့ဘၣ်. ဘၣ်မနုၤလဲၣ်န့ၣ်ဒီး တၢ်သ့ၣ်တဖၣ် ပမ့ၢ်လဲၤခီဖျိကွၢ်ဆၢၣ်မဲာ်မးန့ၣ်ဒီး ကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢ ပှၤဂၤအသ့, ဒီးပဝဲသ့ၣ်တဖၣ်စ့ၢ်ကီး ကဲထီၣ်စ့ၢ်ကီး တၢ်ဂံၢ်တၢ်ဘါလၢပဂီၢ်, ဒီးပမ့ၢ်လဲၤခီဖျိကွၢ်ဆၢၣ်မဲာ်တၢ်ဒ်သ့ၣ်တဖၣ်မး ပကယ့ၢ်ကဲထီၣ်, ဒ်သိးကစၢ်ခရံာ်အဝဲဒၣ်စ့ၢ်ကီး ဟဲအိၣ်မူလၢဟီၣ်ခိၣ်ချၢစ့ၢ်ကီး လီခီလၢအခးအံၤ မ့ၢ်လဲၤပူၤအမ့ၢ်သ့န့ၣ်ဒီး ကလဲၤပူၤကွံာ်အဂီၢ်, အဝဲဒၣ်ဃ့ဒၣ် ဘၣ်ဆၣ်က့ကဘၣ်လဲၤခီဖျိလီၤ. ပဝဲသ့ၣ်တဖၣ်စ့ၢ်ကီး ဒ်သိးပကမ့ၢ်ဘၣ်ခရံာ်ဖိတံၢ်နီၢ်, ဒီးပကကဲထီၣ်ဘၣ်ယွၤဖိအဂီၢ်စ့ၢ်ကီး ပဘၣ်လဲၤခီဖျိကွၢ်ဆၢၣ်မဲာ်ဒၣ် တၢ်လ့တၢ်ပစီတၢ်အခးသ့ၣ်တဖၣ်အံၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢမုၢ်ဂီၤဆၢကတီၢ်နၤခဲအံၤ ပဝဲလၢအဒိကနၣ်ဘၣ်မ့ၢ်ဂ့ၤ, ပဝဲလၢအကွၢ်ဒီးအနၢ်ဟူသ့ၣ်တဖၣ်န့ၣ်ဒီး မ်ယွၤကဆိၣ်ဂ့ၤသုကိးဒံကိးဂၤဒဲး, ဒီးယွၤကမၤလၢမၤပှဲၤဝဲဒၣ် သုတၢ်မုၢ်လၢ် ဒီးယွၤကဟ့ၣ်ဆူၣ်ထီၣ်သုဂံၢ်သုဘါခါဆူညါတက့ၢ်. တၢ်ဘျုးကိးဒံကိးဂၤဒဲး. ပစံးဘျုးဘၣ် ပဒ့ခွါသရၣ်စၢ်လီၤလးဒိၣ်မး လၢတနံၤညါအံၤ ဒုးသ့ၣ်နီၣ်ထီၣ်က့ၤပှၤကစၢ်အကလုၢ်ကထါ လၢတဘၣ်မုၢ်လၢ်လၢတၢ်လ့ပစီအပူၤတဂ့ၤ, ဒ်န့ၣ်အသိး အုၣ်ကျဲးစၢးဟးထီၣ်ကွံာ်လၢတၢ်လ့ပစီအပူၤ, ဒီးဝံၢ်ဆၢထၢၣ်လိာ်သကိးပသးတဂၤဒီးတဂၤ ဒ်သိးပကမ့ၢ်တၢ်အိၣ်မူသ့ၣ်တဖၣ်လၢကဲထီၣ်တၢ်ဆိၣ်ဂ့ၤဆိၣ်ဝါ မ့ၢ်ဘၣ်ကွၢ်ဆၢၣ်မဲာ်ဒီး တၢ်ကီနာ်ကယဲၢ် တနံၤအံၤတၢ်ကီန့ၣ် မ့ၢ်တၢ်လၢကဒုးတုၤပှၤဆူတၢ်လၢတၢ်ပှဲၤအဃိန့ၣ်, ပစံးဘျုးဘၣ်ပဒ့ခွါ ဃုာ်တနံၤအံၤလဲၤဒိၣ်ခရံာ်တၢ်အိၣ်ဖှိၣ် လၢတၢ်မၤသကိးတၢ်ဒီးပှၤစ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤ ပသးခုလၢပအိၣ်ဒီးကစၢ်ယွၤကလုၢ်ကထါလၢနဲၣ်ပှၤ, ဒီးပဝဲသ့ၣ်တဖၣ် နၢ်ဟူအီၤဒ်ဝံၤလံ, ဘၣ်ဆၣ်သုတဝံၤဒံးတဂ့ၤ, မ့တမ့ၢ်ခီပကမ့ၢ် တၢ်စးထီၣ်အိၣ်မူထွဲ ဒ်ကစၢ်ကလုၢ်ကထါအသိးန့ၣ်တက့ၢ်. တနံၤညါအံၤပဃ့ကညးလၢပညါတဘိ အဝဲဒၣ်ကဘါထုကဖၣ်လၢတၢ်ထုကဖၣ်သ့ၣ်တဖၣ်လီၤ. တနံၤညါအံၤ ပဝဲၢ်ခွါကိၣ်မုၢ်စ့ၢ်ဝါ အန့ၣ်မုၢ်မုၢ်ဖိခွါ အဝဲဒၣ်ချုးန့ၢ်ဒၣ်နံၣ်အိၣ်ဖျဲၣ်ဆၢက့ၤ 47 တီတီ လၢတနံၤညါအံၤအဝဲ နံၣ်အိၣ်ဖျဲၣ်ဆၢက့ၤန့ၣ်လီၤ. အဃိပသ့ၣ်နီၣ်ဘါထုကဖၣ်လၢပကိၣ်မုၢ်စ့ၢ်ဝါ လၢအဝဲဒၣ်နံၣ်အိၣ်ဖျဲၣ်ဆၢက့ၤ ဃုာ်ဒီးအမါဒီးဖိခံဂၤ ဒီးပှၤလၢအဘၣ်ထွဲဒီးအီၤ, ဒ်န့ၣ်အသိးပသ့ၣ်နီၣ်ဘါထုကဖၣ်စ့ၢ်ကီးလၢသရၣ်မုၣ်မုၢ်ဝါ ဒီးအဝၤသးဘိ, အဝဲသ့ၣ်ဘၣ်လဲၤခီဖျိဝဲဒၣ် အပှၤမၤသကိးတၢ်တဂၤလၢအမ့ၢ်ဒၣ် FBC န့ၣ်, မ့ၢ်ဒၣ်ပှၤ 25 နံၣ်တဂၤလီၤ. ဘၣ်ဆၣ် ပမၤကဲပလဲၤဘါန့ၣ် ပနၢ်ဟူလၢအဝဲဒၣ်တဲဒၣ်လၢကဆီဒဲဒီးခးသံလီၤအသး, အဃိန့ၣ် သ့ၣ်နီၣ်ဘါထုကဖၣ်လၢဒူၣ်ဖိထၢဖိလၢအိၣ်လီၤတဲာ်တ့ၢ်တဖၣ်, မိၢ်ဒီးဒီပုၢ်ဝဲၢ်သ့ၣ်တဖၣ်, ဒီးဖံးဘုညါတံၢ်လၢအဘၣ်ထွဲဒီးအီၤ လၢဘၣ်နၢ်ဟူဘၣ်တၢ်ကစီၣ်အံၤဒ်တမ့ၢ်အသးကမုာ်ဘၣ်. အဃိပသ့ၣ်နီၣ်ဘါထုကဖၣ်လၢဒူၣ်ဖိထၢဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ဒီးတနံၤညါအံၤပသးခုလၢပအိၣ်ဒီးတၢ်ဘူၣ်ထီၣ်ဘါထီၣ်ကစၢ်ယွၤ လီၤလီၤဆီဆီ ပအိၣ်ဒီး 7 နၣ်ရံၣ်ခဲကၢ ပတံအီၣ်တ့ၣ်, အဝဲဒ်မ့ၢ်ပှၤလၢဟဲလၢမိၢ်လုၢ်ပၢ်လၢ်လီၤ. တထီၣ်ဘူးတၢ်မဲာ်ညါနီတဘျီဘၣ်. ဘၣ်ဆၣ် မ့ၢ်ပှၤတဂၤလၢကစၢ်ယွၤ မၤစၢၤအီၤ ဒီးအဝဲဒၣ်အတၢ်အုၣ်သးသ့ၣ်တဖၣ်ဒ်ကမ့ၢ်ဒၣ်တၢ်ယိယိဖိလီၤ. အဃိန့ၣ် ပကသ့ၣ်နီၣ်ဘါထုကဖၣ်လၢအဝဲဒၣ်အဂီၢ်လၢတဂီၤညါအံၤတၢ်အုၣ်သး, ကစၢ်ခီ သရၣ်မုၣ်မၤကဲ လၢအဝဲဒၣ်က့ၤခီဟ့ၣ်နီၤပှၤကစၢ်ကလုၢ်ကထါ ဟါခီလီၤ. ပအိၣ်စ့ၢ်ကီးဒီးသရၣ်ရ့ဘိ လၢက့ၤခီဟ့ၣ်နီၤသူၣ်စၢ်သးဘီၣ်သ့ၣ်တဖၣ်လၢကစၢ်ကလုၢ်ကထါ ဟါခီ 6 နၣ်ရံၣ် ပအိၣ်စ့ၢ်ကီးဒီးပၢ်သ့ၣ်တဖၣ်တၢ်မၤလိ လံာ်စီဆှံလၢပတံခ့ၣ်ဆံၣ်ပာ်အဟံၣ် ပခ့ၣ်ဆံၣ်ပာ်စ့ၢ်ကီးအဝဲဒၣ်အနၢ်ဃၢတနၢ်ဟူတၢ်ဂ့ၤဘၣ် ပသ့ၣ်နီၣ်ဘါထုကဖၣ်, ဒီးပှၤဘၣ်ဆူးဘၣ်ဆါမၤကၢၢ်ဖိခွါ စၢ်ဘျုး အဝဲဒၣ်အိၣ်ဒံးဒၣ် 8 နံၣ်လီၤ. ဘၣ်ဆၣ်အဂဲၤဆၢထၢၣ်ဟးတကျၢၤဘၣ် ဘၣ်ဆဲးကွၢ်သးဒီတဂၤလီၤ. အဃိပသ့ၣ်နီၣ်ဘါထုကဖၣ်လၢဖိခွါတဂၤအံၤအဂီၢ်စ့ၢ်ကီး လၢကစၢ်ယွၤကမၤဘျါက့ၤတၢ်ဆူးတၢ်ဆါ, ဒီးတကးဒံးဘၣ်တနံၤအံၤမ့ၢ်ဝဲဒၣ် ရူပျၢ်တ့ပျၢ်အဃိပထံၣ်ဘၣ်ဝဲဒၣ် ပဒီပုၢ်ဝဲၢ်သ့ၣ်တဖၣ်တနီၤက့ၤဟးကသုၣ်ဟးကသီ, ဒီးတနီၤ အဝဲသ့ၣ်တဖၣ်ခီဖျိလၢ က့ၤဘၣ်လၢဒူသဝီသ့ၣ်တဖၣ်အဃိ, တနီၤကက့ၤတနံၤအံၤအိၣ်စ့ၢ်ကီးဝဲဒၣ်လီၤ. ပသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါအဝဲသ့ၣ်, ဒီးပသးခုဒိၣ်ကတၢၢ်တမံၤန့ၣ် လၢတၢ်လူထံဆၢကတီၢ်အံၤ ပထံၣ်ဘၣ်ခရံာ်တၢ်အိၣ်ဖှိၣ်တနီၤ လၢအဝဲသ့ၣ်တဖၣ်မၤဝဲဒၣ် camp ပဆၢဂ့ၤဘၣ် ပကသ့ၣ်နီၣ်ဘါထုကဖၣ်ဘၣ်စ့ၢ်ကီးလၢခရံာ်တၢ်အိၣ်ဖှိၣ်သ့ၣ်တဖၣ်, လၢအဝဲသ့ၣ်အိၣ်ဒီးသးစၢ် camp မ့ၢ်ဂ့ၤ တၢ်အိၣ်ဖှိၣ် camp သ့ၣ်တဖၣ်မ့ၢ်ဂ့ၤ ခဲလၢာ်ခဲဆ့ ယွၤအလၤကပီၤကအိၣ်ဖျါထီၣ်စ့ၢ်ကီး, သ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်. ဒီးဒိၣ်ကတၢၢ် ပှၤဘၣ်ဆူးဘၣ်ဆါသ့ၣ်တဖၣ် ပကသ့ၣ်နီၣ်ဘါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီး, ဒီးထံကီၢ်တဘ့ၣ်တၢ်အိၣ်သးဒ်ပညါတဘိသ့ၣ်ညါလီၤ. အဃိပသ့ၣ်နီၣ်ဘါထုကဖၣ်လၢတၢ်ဂ့ၢ်သ့ၣ်တဖၣ်အံၤစ့ၢ်ကီးန့ၣ်တက့ၢ်. သရၣ်မုၣ်မုၢ်ဒါ လၢအိၣ်ဒီးတၢ်လဲၤတၢ်က့ၤ ပသ့ၣ်နီၣ်ဘါထုကဖၣ် လၢအဝဲဒၣ်အဂီၢ်စ့ၢ်ကီးန့ၣ်တက့ၢ်. ပကရူၢ်သကိးပမီထိၣ်လၢမ့ၢ်ဒၣ် ခံကွဲးနီၣ်တၢ်အခိၣ် 7 အဆၢဖိ 14, ဒီးတနံၤညါအံၤ ပကချံးလီၤပသးလၢကစၢ်ယွၤအမဲာ်ညါဖဲပသးအံၤတၢ်ထုကဖၣ်တၢ်သးအံၤဝံၤစ့ၢ်ကီးန့ၣ်တက့ၢ်. ဒီးညါတဘိကဆှၢပှၤလၢတၢ်ထုကဖၣ် ဒီးပကဆီၣ်ထွဲလၢကစၢ်ခရံာ်တၢ်ထုကဖၣ် စူၢ်နာ်ပသးခုချ့ထီၣ်မဲာ်ဒီးကဆိၣ်ဂ့ၤပျၢ်က့ၤတၢ်ဒီးသးအံၤပျၢ်က့ၤလၢအမ့ၢ်တၢ်သးအံၤန့ၣ်လီၤ. ဒီးပှၤလၢအဘူၣ်သကိးဘါသကိးတၢ်ဒီးပှၤလၢ Zoom meeting ပူၤမ့ၢ်ဂ့ၤ, Facebook live stream, YouTube သ့ၣ်တဖၣ်ကိးဂၤဒဲးစ့ၢ်ကီး, ပနာ်လၢပကပာ်ပသးတဖျၢၣ်ဃီလၢတၢ်ဘူၣ်တၢ်ဘါတဘျီအံၤစ့ၢ်ကီးန့ၣ်တက့ၢ်. 2 ကွဲးနီၣ်တၢ်အခိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ, မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ်မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ်. ခွ့ဘါထုကဖၣ်သကိးလၢသးတဖျၢၣ်ဃီ, ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤဒိၣ်မး, ဒီးတနၤညါနဒုးမံပှၤဂ့ၤဂ့ၤဘၣ်ဘၣ်, ဒီးလၢဂီၤထၢၣ်သၢအဆၢကတီၢ်အံၤ ပပၢၢ်ထီၣ်ဒီးနဟ့ၣ်ကဒီးပှၤတၢ်မူအသါ အဃိသတးဒီးပစံးဘျုးနၤလီၤ. ပသးခုဒိၣ်မးလၢပအိၣ်ဒီးတၢ်ဆၢကတီၢ်လၢဂီၤထၢၣ်သၢဆၢကတီၢ်အံၤ, ပပာ်ဖှိၣ်ထီၣ်ပသးအါဒံအါဂၤ လၢသရိာ်စိမိၤပူၤမ့ၢ်ဂ့ၤ, လၢထံလီၢ်ကီၢ်ပူၤလၢတၢ်လီၢ်အါပူၤအါတီၤ တကးဒံးဘၣ်လၢထံဂၤကီၢ်ဂၤ, မိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ်စ့ၢ်ကီး လၢဟါခီလီၤအဆၢကတီၢ်, လၢမုၢ်ဆါခီအဆၢကတီၢ် အဝဲသ့ၣ်ပာ်ဖှိၣ်လီၤအသးဒီးပှၤ ဒ်သိးသိးလၢသးတဖျၢၣ်ဃီ, ဒီးသုးဃီၤသးဆူကစၢ်ခီၣ်ထံးမဲာ်ညါ ဒီးဘူၣ်ထီၣ်ဘါထီၣ်ကစၢ်ဃုာ်ဒီးပဝဲသ့ၣ်ကိးဂၤဒဲးအဃိသတးဒီး ပစံးဘျုးဘၣ်ကစၢ်ယွၤလၢဟ့ၣ်ပှၤတၢ်ဆၢကတီၢ်ဒ်အံၤလီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲးလၢဟ့ၣ်တၢ်ဆၢကတီၢ် တချုးလၢမ့ၢ်အိၣ်ဘှံးအိၣ်သါဒံးဒၣ်လဲာ်န့ၣ် တမ့ၢ်လၢတၢ်ဝံတၢ်မံဘၣ်, မ့မ့ၢ်တခီ ပာ်ဖှိၣ်ထီၣ်သးလၢကစၢ်ခီၣ်ထံး ဒီးဘူၣ်ထီၣ်ဘါထီၣ်ကစၢ်ဃုာ်ဒီးပှၤလီၤ. အဃိသတးဒီးတၢ်ဘျုးဒိၣ်မးလီၤ. တၢ်ဆၢကတီၢ်မ့ၢ်တဒ်သိးဘၣ်ဆၣ်သနာ်က့ လၢသးတဖျၢၣ်ဃီဖဲဃီဆူကစၢ်ခီၣ်ထံးမဲာ်ညါလီၤ. ပၢ်စီဆှံယွၤဧၢ, အဆိကတၢၢ် ဝံသးစူၤကွၢ်ကပာ်ကွံာ်ကယဲၢ် ပတၢ်ဂံၢ်စၢ်ဘါစၢ်တၢ်လီၤတူာ်လီၤကာ်သ့ၣ်တဖၣ် ဒီးသးကညီၤဒိကနၣ်လၢ်ဘၣ်ပတၢ်ထုကဖၣ်န့ၣ်တက့ၢ်. နမ့ၢ်ကစၢ်လၢအမူဝဲဒီးသ့တၢ်လၢာ်လီၤ. နမ့ၢ်ကစၢ်လၢအလၢပှဲၤဒီးတၢ်အဲၣ်တၢ်သးကညီၤလီၤ. နအဲၣ်ပှၤအဃိသတးဒီးနဟ့ၣ်ပှၤတၢ်မူအသါ, ပမူဒံးအဃိသတးဒီး ပဘူၣ်ထီၣ်ဘါထီၣ်ဘၣ်ဒံးနၤ, ပစံးဘျုးဘၣ်ဒံးနၤအဃိသတးဒီးတၢ်ဘျုးဒိၣ်မးလီၤ. တမ့ၢ်လၢပဂ့ၤပဝါအဃိဘၣ်, မ့ၢ်ခီဖျိလၢကစၢ်ခရံာ်အဃိဖဲနုာ်ဘၣ်ဆူနခီၣ်ထံးမဲာ်ညါလီၤ. အဃိသတးဒီးတၢ်ဘျုးဒိၣ်မးလီၤ. ပၢ်ယွၤဧၢ, မ်နမံၤဘၣ်တၢ်စံးထီၣ်ပတြၢၤ မၤလၤကပီၤအီၤထီဘိတဘိယူၢ်ဃီန့ၣ်တက့ၢ်. နဘျုးနဖှိၣ်အဃိသတးဒီး တနံၤညါအံၤ နကတိၤတၢ်ဒီးပှၤခီဖျိကစၢ်အဖိခွါ ဟ့ၣ်ခီဟ့ၣ်နီၤပှၤ ဒုးသ့ၣ်နီၣ်ထီၣ်ပှၤလၢကစၢ်အကလုၢ်ကထါသ့ၣ်တဖၣ်လီၤ. မ့ၢ်စ့ၢ်ကီးလီၤ ပမ့ၢ်ပှၤခရံာ်ဖိ, ပကိးလီၤပသးလၢပှၤခရံာ်ဖိ, ပမ့ၢ်ကစၢ်ယွၤအဖိသ့ၣ်တဖၣ်လီၤ. ဘၣ်ဆၣ်ဒီးအါစုအါဘျီန့ၣ် ပအိၣ်ဒီးတၢ်ဂံၢ်စၢ်ဘါစၢ်, ပမၤနၢၤမုၣ်ကီၤလံၢ်အတၢ်လ့ပစီသ့ၣ်တဖၣ် တန့ၢ်တသ့ဘၣ်. မ့မ့ၢ်တခီန့ၣ် အါစုအါဘျီန့ၣ် လီၤထူလီၤယိာ်အပာ်ထွဲဃုာ်ဒ်န့ၣ်အဃိသတးဒီး မ့ၢ်စ့ၢ်ကီးတၢ်လီၤဃံၤလၢပှၤဂၤအဂီၢ်စ့ၢ်ကီးန့ၣ်လီၤ. အဃိသတးဒီး တဂီၤညါအံၤ ပစံးဘျုးကစၢ်သးဘိဒိၣ်မးလၢ ကစၢ်အဖိခွါ ကတိၤတၢ်ခီဖျိကစၢ်အဖိခွါလၢဒုးသ့ၣ်နီၣ်ထီၣ်ပှၤလီၤ. ဒ်ပမ့ၢ်ပှၤခရံာ်ဖိ ပကိးလီၤပသးလၢကစၢ်အဖိအလံၤ, ပကအိၣ်မူဒ်သိးကစၢ် တၢ်ဘၣ်သးအတၢ် ပကကဲထီၣ်ဒိဂ့ၤတဲာ်ဘၣ်, ပကကဲထီၣ်တၢ် မၤစၢၤလၢပှၤလၢအအိၣ်လၢပခိၣ်ပဃၢၤသ့ၣ်တဖၣ်, ပှၤလၢတသ့ၣ်ညါကစၢ်သ့ၣ်တဖၣ်, ပှၤလၢဂံၢ်စၢ်ဘါစၢ်လၢကစၢ်အပူၤသ့ၣ်တဖၣ်, ပကကဲထီၣ်တၢ်ကပီၤ, ပကကဲထီၣ်ဒိဂ့ၤတဲာ်ဘၣ်, ပကကဲထီၣ်တၢ်ဂံၢ်တၢ်ဘါကသ့အဂီၢ်န့ၣ်, ပၢ်စီဆှံယွၤဧၢ, ဝံသးစူၤ ပျဲနသးမုၢ်စီဆှံပၢပၢပှၤ, မၤစၢၤပှၤဒီးဟ့ၣ်ပှၤတၢ်ကူၣ်သ့, ဟ့ၣ်ပှၤတၢ်သးဆးစ့ၢ်ကီးန့ၣ်တက့ၢ်. မ့ၢ်ပတၢ်ဃ့ကညးကစၢ်သးဘိန့ၣ်လီၤ. တၢ်ဘျုးဒိၣ်မးလၢကိးနွံဒဲးပအိၣ်ဒီးဝ့ၢ်လၢၢ်ဒိၣ်ခရံာ်တၢ်အိၣ်ဖှိၣ်လၢ မၤသကိးတၢ်ဒီးပှၤ သရၣ်ဒိၣ်သမါထီသ့ၣ်တဖၣ် ဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါ ထီဘိအဃိသတးဒီး ပစံးဘျုးကစၢ်သးဘိဒိၣ်မးလီၤ. အဝဲသ့ၣ်ဘၣ်အိၣ်လၢတၢ်ကီတၢ်ခဲအဆၢကတီၢ်န့ၣ်လီၤ. ဘၣ်ဆၣ်ဒီးတမ့ၢ်ပှၤသ့ၣ်တဖၣ်လၢတ့ၢ်စၢ်လီၤအဂံၢ်ဘါနီတစဲးဘၣ်. ကျဲလၢ ကမၤကစၢ်အကလုၢ်ကထါ, ကရၤလီၤကစၢ်အကလုၢ်ကထါ, ကမၤသကိးတၢ်ဒီးပှၤဒ်သိးပကနၢ်ဟူဘၣ်ကစၢ်အကလုၢ်ကထါအဂီၢ်န့ၣ် အဝဲသ့ၣ်ဂုာ်ကျဲးစၢးဝဲဒီးဃုဝဲကျဲဒိၣ်မးလီၤ. တၢ်ကီတၢ်ခဲတၢ်ဃံးတၢ်စ့ၤအပူၤဒၣ်လဲာ်န့ၣ် မ့ၢ်ပှၤသ့ၣ်တဖၣ်လၢထဲးဂံၢ်ထဲးဘါလၢကစၢ်အပူၤလီၤ. ဆိၣ်ဂ့ၤဘၣ်ကစၢ်အဖိမုၣ်ဖိခွါ လၢမၤတၢ်သးခုကစီၣ် လၢဝ့ၢ်လၢၢ်ဒိၣ်ခရံာ်တၢ်အိၣ်ဖှိၣ်ကိးဒံကိးဂၤဒဲး စးထီၣ်လၢသရၣ်ဒိၣ်ဒီးတုၤလၢတၢ်အိၣ်ဖှိၣ်ဖိသ့ၣ်တဖၣ်ကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, ဒ်ကစၢ်အံးကွၢ်တ့ၢ်ဝဲသ့ၣ်အသိး ကစၢ်လုၢ်အီၣ်လုၢ်အီတ့ၢ်ဝဲအသိး, ဆူညါမုၢ်နံၤမုၢ်သီစ့ၢ်ကီး ကစၢ်ကအံးထွဲကွၢ်ထွဲမၤဘံၣ်မၤဘၢဝဲသ့ၣ်လၢတၢ်အၢတၢ်သီခဲလၢာ်, ကစၢ်ကလုၢ်အီၣ်လုၢ်အီဝဲသ့ၣ်လၢနီၢ်ခိနီၢ်သးလၢအပှဲၤ, ဒီးကမ့ၢ်ဒ်တၢ်မၤလၤကပီၤကစၢ်ဖးဒိၣ်ကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ် ကယဲၢ်ပှၤလၢအိၣ်လၢဝ့ၢ်လၢၢ်ဒိၣ်သ့ၣ်တဖၣ်, ကပိာ်ကပၤသ့ၣ်တဖၣ် ခဲလၢာ်ခဲဆ့ လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. မ့ၢ်ပတၢ်ဃ့ကညးတၢ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ပစံးဘျုးကစၢ်သးဘိဒိၣ်မးလၢ ပအိၣ်ဒီးတၢ်ဆၢကတီၢ်လၢ ပကဘူၣ်ထီၣ်ဘါထီၣ်ကစၢ်သးဘိကိးဂီၤဒဲး လၢခရံာ်တၢ်အိၣ်ဖှိၣ်တဖုအံၤအပူၤအဃိန့ၣ်လီၤ. တၢ်ဘျုးဒိၣ်မးလီၤ. ခရံာ်တၢ်အိၣ်ဖှိၣ် မ့ၢ်ခရံာ်တၢ်အိၣ်ဖှိၣ်လၢအိၣ်ဒီးတၢ်ဃူတၢ်ဖိး, အိၣ်ဒီးတၢ်လဲၤထီၣ်လဲၤထီ ခီဖျိကစၢ်အဘျုးအဖှိၣ်အဃိလီၤ. ကစၢ်ပာ်လီၤပှၤကွၢ်သိလၢအဂ့ၤ လၢအိၣ်ဒီးတၢ်ပာ်စီဆှံသးဒီးကစၢ်ပာ်ထီၣ်ထီအီၤ, ဟ့ၣ်အီၤတၢ်ကူၣ်သ့, ဟ့ၣ်အီၤတၢ်ထံၣ်လၢအထီ ဒီးကစၢ်ဘၣ်အသးဒ်လဲၣ်န့ၣ် ကစၢ်ဒုးသ့ၣ်ညါအီၤ, တၢ်လၢဘၣ်စံးကတိၤဝဲ, တၢ်လၢဘၣ်ဖံးမၤမၤဝဲန့ၣ် ကစၢ်ဒုးသ့ၣ်ညါအီၤအဃိသတးဒီး ပစံးဘျုးကစၢ်သးဘိလၢဟ့ၣ်ပှၤ ပှၤကွၢ်သိလၢအဂ့ၤဒိၣ်မးလီၤ. ဒ်ကစၢ်နာ်န့ၢ်အီၤအသိး ကစၢ်ပာ်လီၤအီၤလၢခရံာ်တၢ်အိၣ်ဖှိၣ်တဖုအံၤအသိး မၤဝဲအမူဒါလၢလၢပှဲၤပှဲၤစ့ၢ်ကီးန့ၣ်လီၤ. အဃိသတးဒီးပၢ်စီဆှံယွၤဧၢ, ပအးလီၤပသရၣ်ဒိၣ်လၢကစၢ်အစုပူၤလၢလၢပှဲၤပှဲၤလီၤ. ဒ်ကစၢ်ဆိၣ်ဂ့ၤတ့ၢ်အီၤအသိးလၢဆူညါမုၢ်နံၤမုၢ်သီလၢကဟဲကမၤဘၣ်ဝဲ ကစၢ်ဘီမုၢ်တၢ်သးခုကစီၣ်အါထီၣ်ဒိၣ်ထီၣ် နါန့ၢ်အလီၢ်ကသ့အဂီၢ်န့ၣ် ပၢ်စီဆှံယွၤဧၢ, ဆိၣ်ဂ့ၤအီၤလၢလၢပှဲၤပှဲၤန့ၣ်တက့ၢ်. အိၣ်ဒီးအတၢ်စံးတၢ်ကတိၤ, အိၣ်ဒီးအတၢ်စုတၢ်ဖံးတၢ်မၤ, အိၣ်ဒီးအခီၣ်တၢ်ထွဲ, အိၣ်ဒီးအသးတၢ်ဆိကမိၣ်ခဲလၢာ်ခဲဆ့, တၢ်ခဲလၢာ်န့ၣ်ကမ့ၢ်ဒၣ်ဝဲ တၢ်မၤလၤကပီၤကစၢ်, ဒီးဒုးသးခုကစၢ်ဖးဒိၣ်ဖးဒိၣ်ကသ့အဂီၢ်န့ၣ် မ့ၢ်ပတၢ်ဆှၢထီၣ်ပသရၣ်ဒိၣ်လၢ ကစၢ်သးဘိအခီၣ်ထံးမဲာ်ညါန့ၣ်လီၤ. တကးဒံးဘၣ် အိၣ်ဒီးမူဒါလၢ နီၢ်ခိဘၣ်အံးထွဲကွၢ်ထွဲစ့ၢ်ကီး တီခိၣ်ရိၣ်မဲစ့ၢ်ကီး ဟံၣ်ဖိဃီဖိလီၤ. အိၣ်ဒီးပသရၣ်မုၣ်လၢဆၢထၢၣ်သဃဲၤဒီးပသရၣ်ဒိၣ်, ဒီးကဲထီၣ်တၢ်မၤစၢၤ ကဲထီၣ်တၢ်ဟ့ၣ်ကူၣ်လၢ သရၣ်ဒိၣ်အဂီၢ် အဃိသတးဒီး ပစံးဘျုးကစၢ်သးဘိဒိၣ်မးလီၤ. ပသရၣ်မုၣ်အနီၢ်ကစၢ်ဒၣ်ဝဲ ထီဘိအိၣ်ဒီးတၢ်သူၣ်ဖှံသးညီ တၢ်နံၤကမှံ ဒီးမၤတိစၢၤမၤစၢၤ ကယဲၢ်မူဒါလၢလီၤဘၣ်အီၤလၢနောက်တန်းန့ၣ် မၤဝဲလၢာ်သး ဒီးမၤပှဲၤမူဒါခဲလၢာ်စ့ၢ်ကီးန့ၣ်လီၤ. ဒီးလၢတၢ်အံးထွဲကွၢ်ထွဲဖိမုၣ်ဖိခွါစ့ၢ်ကီးတလီၤတိၢ်ဘၣ်, ဒီးအိၣ်သကိးဒီးမိၢ်ပၢ်သးပှၢ်စ့ၢ်ကီးန့ၣ်လီၤ. ပသရၣ်မုၣ်ဟဲလံနၤအနီၢ်ကစၢ်ဒၣ်ဝဲ ကဆှၢပှၤလၢတၢ်ဒ့ကိးဂီၤဒဲးလီၤ. တၢ်လၢ်လၢအိၣ်ဒီးအီၤန့ၣ် ဟ့ၣ်ဆၢက့ၤကစၢ်သးဘိပှဲၤဒီးတၢ်သးခုလီၤ. ဆူညါမုၢ်နံၤမုၢ်သီစ့ၢ်ကီး ပသရၣ်မုၣ်ဒီးပသရၣ် ဒီးပသရၣ်မုၣ်လၢဘၣ်အံးထွဲကွၢ်ထွဲဖိမုၣ်ဖိခွါ, ဘၣ်ကွၢ်ထွဲစၢၤပုၢ်ဖိဝဲၢ်ဖိလၢဟဲအိၣ် ကဒုလၢတၢ်လီၢ်ဖဲအံၤစ့ၢ်ကီး, တကးဒံးဘၣ်လၢတၢ်အိၣ်ဖှိၣ်တၢ်ဖံးတၢ်မၤ, ခီဖျိလၢတၢ်ဒ့, ခီဖျိလၢတၢ်သးခုကစီၣ်တၢ်ဖံးတၢ်မၤ မၤဝဲလၢာ်သးအသိးန့ၣ် အဝဲသ့ၣ်အ့ၣ်ဟံၣ်ဖိဃီဖိခဲလၢာ်ခဲဆ့ ဒ်အမ့ၢ်ပှၤမၤတၢ်ပှဲၤဒီးတၢ်သးခုလၢကစၢ်ဘီမုၢ်အဂီၢ်အသိးန့ၣ် ဆူညါကမ့ၢ်တၢ်တမံၤဃီ လၢလၢပှဲၤပှဲၤ ကအိၣ်ဒီးတၢ်ဂံၢ်တၢ်ဘါလၢနီၢ်ခိနီၢ်သး, ဒီးကသးခုဘၣ်ဒ်လၢကစၢ်ဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ပသရၣ်ဒိၣ်အမိၢ် လၢဟီၣ်ကတၢၢ်စ့ၢ်ကီး မ့ၢ်ပှၤတဂၤလၢဟ့ၣ်လီၤသးလၢကစၢ်ဘီမုၢ်အဂီၢ်လၢာ်သးလီၤ. မ့ၢ်မိၢ်လုၢ်ဒိၣ်ပှ့ၤဒိၣ်လီၤ. တၢ်လီၢ်လၢအိၣ်တုၤဝဲန့ၣ် မၤတၢ်လၢကစၢ်အဘီအမုၢ်အဂီၢ်လီၤ. အဃိသတးဒီး ဆိၣ်ဂ့ၤအီၤလၢလၢပှဲၤပှဲၤ လၢအိၣ်ဃုာ်ဒီးဖိမုၣ်ဖိခွါ ဖိဒိၣ်စၢ် လံာ်ဘူတုၤ ဆွေမျိုး သ့ၣ်တဖၣ်န့ၣ် ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ ကသးခုလၢကစၢ်အပူၤ ခီဖျိလၢထံၣ်ဘၣ်ဖိမုၣ်ဖိခွါသ့ၣ်တဖၣ် မၤတၢ်သးခုကစီၣ်ဒိၣ်ဒိၣ်မုၢ်မုၢ် လဲၤတၢ်လၢကစၢ်အမ့ၢ်အကျဲတီ အဃိသတးဒီး ပသရၣ်မုၣ်ဒိၣ် ကအိၣ်ဒီးတၢ်သးခု တၢ်သူၣ်မံသးမုာ်လၢကစၢ်အပူၤကသ့အဂီၢ်စ့ၢ်ကီး ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. အိၣ်စ့ၢ်ကီးဒီး ဒီပုၢ်ဝဲၢ်ခံခီယာ်ဘးစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤအဝဲသ့ၣ်ကိးဂၤဒဲး လၢတၢ်သးခုကစီၣ်တၢ်ဖံးတၢ်မၤမ့ၢ်ဂ့ၤ, လၢတၢ်လုၢ်အီၣ်သးသမူတၢ်ဖံးတၢ်မၤမ့ၢ်ဂ့ၤ, တၢ်ခဲလၢာ်န့ၣ် ကဘၣ်ဘျုးဘၣ်ဖှိၣ်လၢကစၢ်သးဘိ, ဒီးကမၤလၤကပီၤဘၣ်ဒ်ကစၢ်သးဘိကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ် ဟံၣ်ဒူၣ်ဃီထၢကိးဒူၣ်ဒဲးစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလီၤ. ပၢ်စီဆှံယွၤဧၢ, လၢခရံာ်တၢ်အိၣ်ဖှိၣ်အပူၤအံၤ ပအိၣ်ဒီးဆဲးဖီခါသ့ၣ်တဖၣ်လၢကရၤလီၤတၢ်သးခုကစီၣ်ဆူတၢ်လီၢ်အယံၤသ့ၣ်တဖၣ်လီၤ. ပှၤလၢဘါသကိးတၢ်ဒီးပှၤသ့ၣ်တဖၣ် ဒ်သိးကနၢ်ဟူဘၣ်ဝဲတၢ်ကစီၣ်ရှဲရှဲလဲလဲန့ၣ် ပဖိမုၣ်အနီၢ်ကစၢ်ဒၣ်ဝဲဟ့ၣ်လီၤအသးနီၢ်နီၢ်စ့ၢ်ကီးန့ၣ်လီၤ. နဟ့ၣ်အီၤတၢ်ကူၣ်ဘၣ်ကူၣ်သ့, နဟ့ၣ်အီၤတၢ်ဂံၢ်တၢ်ဘါအဃိသတးဒီး ပစံးဘျုးနၤဒိၣ်မးလီၤ. မ့ၢ်ပှၤသးစၢ်လီၤ. ဆူညါမုၢ်နံၤမုၢ်သီ အိၣ်ဒီးအတၢ်တိာ်ပာ်တၢ်မုၢ်လၢ်သ့ၣ်တဖၣ်အါမးစ့ၢ်ကီးန့ၣ်လီၤ. မၤလၢပှဲၤဘၣ် ဒ်တၢ်ဘၣ်ကစၢ်အသိး, ဒီးကမ့ၢ်ပှၤတဂၤလၢဘၣ်ဘျုးဘၣ်ဖှိၣ်လၢကစၢ်ဒိၣ်ဒိၣ်မုၢ်မုၢ်ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးပဖိမုၣ်သ့ၣ်တဖၣ်လၢဒိတၢ်ဂီၤစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, အဝဲသ့ၣ်စ့ၢ်ကီးဖဲတၢ်သ့အိၣ်ဒီးန့ၣ် မၤတၢ်သးခုကစီၣ်တၢ်ဖံးတၢ်မၤလၢအသနၢၣ်ဒၣ်ဝဲအဃိလီၤ. ဆိၣ်ဂ့ၤအဝဲသ့ၣ်လၢလၢပှဲၤပှဲၤလၢတၢ်မူဆူညါ ကမ့ၢ်ပှၤသ့ၣ်တဖၣ်လၢဘၣ်ဘျုးဘၣ်ဖှိၣ် လၢတၢ်အိၣ်တၢ်ဆိးတၢ်လဲၤတၢ်က့ၤတၢ်ဖံးတၢ်မၤခဲလၢာ်ခဲဆ့, ကမ့ၢ်ပှၤသ့ၣ်တဖၣ်လၢ လဲၤတၢ်လၢတၢ်ဘၣ်ကစၢ်အသးဒီးဘၣ်ဘျုးဘၣ်ဖှိၣ်လၢလၢပှဲၤပှဲၤကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, တၢ်ဘျုးဒိၣ်မးလၢ ပအိၣ်ဒီးခရံာ်တၢ်အိၣ်ဖှိၣ်ဖဲအံၤန့ၣ် ကယဲၢ်တၢ်လၢတၢ်လိၣ်တၢ်လဲၤသ့ၣ်တဖၣ်န့ၣ် ပှၤလၢဟ့ၣ်ဃီၤအစုတၢ်ဟ့ၣ်သ့ၣ်တဖၣ် တၢ်မၤဘူၣ်မၤတီၢ်သ့ၣ်တဖၣ် လၢထံလီၢ်ကီၢ်ပူၤမ့ၢ်ဂ့ၤ, လၢထံဂၤကီၢ်ဂၤသ့ၣ်တဖၣ်မ့ၢ်ဂ့ၤ အိၣ်ဝဲဒၣ်အါမးန့ၣ်လီၤ. ပမ့ၢ်တသ့ၣ်ညါအမံၤခဲလၢာ်ဘၣ်ဆၣ်သနာ်က့ဒီး နထံၣ်နသ့ၣ်ညါခဲလၢာ်လီၤ. အဝဲသ့ၣ်အိၣ်ဒီးတၢ်သူၣ်အိၣ်သးအိၣ် လၢတၢ်သ့သနၢၣ်န့ၣ် အဝဲသ့ၣ်မၤလၤကပီၤကစၢ်သးဘိ အဃိသတးဒီး ပၢ်စီဆှံယွၤဧၢ, ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး ပှၤတဂၤစ့ၢ်မ့ၢ်ဂ့ၤ, ပှၤလၢအကရၢကရိသ့ၣ်တဖၣ်မ့ၢ်ဂ့ၤ, ဆိၣ်ဂ့ၤအဝဲသ့ၣ်ကိးဂၤကိးဖု ကဘၣ်ဘျုးဘၣ်ဖှိၣ်အါထီၣ်, တၢ်လၢစှၤလီၤသ့ၣ်တဖၣ်န့ၣ် ကလၢပှဲၤထီၣ်က့ၤဝဲ အဆး 10 အဆး 100 ကသ့အဂီၢ်န့ၣ် ဆိၣ်ဂ့ၤဘၣ်အဝဲသ့ၣ်, ဒီးဆူညါမုၢ်နံၤမုၢ်သီ လၢကဟဲန့ၣ် အဝဲသ့ၣ်ကမ့ၢ်ပှၤသ့ၣ်တဖၣ်လၢ မၤလၤကပီၤဘၣ်ဒံးကစၢ်သးဘိ ပှဲၤဒီးတၢ်သးခုကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်မိၢ်ပၢ်သရၣ်သမါခိၣ်နၢ်သ့ၣ်တဖၣ်လၢ ဘူၣ်သကိးဘါသကိးတၢ်ဒီးပဝဲသ့ၣ် လၢထံလီၢ်ကီၢ်ပူၤမ့ၢ်ဂ့ၤ, လၢထံဂၤကီၢ်ဂၤသ့ၣ်တဖၣ်မ့ၢ်ဂ့ၤ, ကိးဂၤဒဲးစ့ၢ်ကီး ပဆၢဂ့ၤဆၢဝါအဝဲသ့ၣ်လီၤ. ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ကအိၣ်ဒီးတၢ်သးခုလၢဘူၣ်ထီၣ်ဘါထီၣ်ဘၣ်ကစၢ်ဒံးအဃိသတးဒီး ကစံးဘျုးကစၢ်လၢအတၢ်အိၣ်မူပူၤ, ဒီးဆူညါမုၢ်နံၤမုၢ်သီစ့ၢ်ကီး ပကဘူၣ်သကိးဘါသကိးဘၣ်တၢ်ဒ်အံၤ ဆူညါမုၢ်နံၤမုၢ်သီလၢကဟဲ, ပှဲၤဒီးတၢ်သးခု ပှဲၤဒီးသးတဖျၢၣ်ဃီကသ့အဂီၢ်, ဒီးကဘၣ်ဘျုးဘၣ်ဖှိၣ်လၢကစၢ်သးဘိလၢလၢပှဲၤပှဲၤကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဆၢဝါ ဒီးထုကဖၣ်လၢ ခိၣ်နၢ်သရၣ်သမါ မိၢ်ပၢ်လၢအိၣ်လၢလီၢ်ဘူးလီၢ်ယံၤလၢထံဂၤကီၢ်ဂၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ပစံးဘျုးနၤဒိၣ်မးလၢ နပာ်လီၤပှၤလၢခရံာ်တၢ်အိၣ်ဖှိၣ်တဖုအံၤလီၤ. ပအိၣ်စ့ၢ်ကီးဒီးသူၣ်ဘီၣ်သးစၢ်သ့ၣ်တဖၣ်, ဒီးလီၤဆီဒၣ်တၢ် ပအိၣ်ဒီးသးစၢ်တၢ်အိၣ်ဖှိၣ်သရၣ်, သရၣ်ဟ့ၣ်သါစ့ၢ်ကီးန့ၣ်လီၤ. အဝဲမ့ၢ်ပှၤသးစၢ်လီၤ. ဒီးသရၣ်မုၣ်မူၡံအါ မ့ၢ်ပှၤသးစၢ်စ့ၢ်ကီးန့ၣ်လီၤ. အဝဲသ့ၣ်ခံဂၤ မ့ၢ်ပှၤသ့ၣ်တဖၣ်လၢမၤတၢ် ဒိၣ်ဒိၣ်မုၢ်မုၢ်လၢကစၢ်ဘီမုၢ်တၢ်သးခုကစီၣ်ဟ့ၣ်လီၤသး မျးကယၤပှဲၤပှဲၤစ့ၢ်ကီးန့ၣ်လီၤ. အဝဲသ့ၣ်အိၣ်စ့ၢ်ကီးဒီးဖိမုၣ်ဖိခွါခံဂၤ, ဒီးမိၢ်ပၢ်, ဒီပုၢ်ဝဲၢ်ခံခီယာ်ဘးသ့ၣ်တဖၣ်လီၤ. ဒ်အမ့ၢ်တၢ်ဃုထၢသပၢၤသ့ၣ်တဖၣ်လၢကစၢ်ဃုထၢတ့ၢ်အသိးဒီး ဟ့ၣ်အဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်ကူၣ်ဘၣ်ဖးသ့လၢတၢ်ထုးစုနဲၣ်ကျဲသူၣ်ဘီၣ်သးစၢ်သ့ၣ်တဖၣ်, ဒီးကမၤလၤကပီၤဘၣ်ဒံးကစၢ်ဒိၣ်ဒိၣ်မုၢ်မုၢ်လၢအဝဲသ့ၣ်တၢ်အိၣ်မူပူၤ ကအိၣ်ဒီးတၢ်သးခု, ကအိၣ်ဒီးတၢ်သးမံကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ဖိမုၣ်ဖိခွါခံဂၤလၢတၢ်အိၣ်မူပူၤစ့ၢ်ကီးန့ၣ်တက့ၢ်. ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ကသးခုဘၣ်လၢကစၢ်အပူၤ ဃုာ်ဒီးဟံၣ်ဒူၣ်ဃီထၢမိၢ်ပၢ်ဖံဖုသ့ၣ်တဖၣ်ကသ့မၤစၢၤဘၣ်စ့ၢ်ကီးန့ၣ်တက့ၢ်. လၢခရံာ်တၢ်အိၣ်ဖှိၣ်အပူၤခဲအံၤ ပၢ်စီဆှံယွၤဧၢ, ကစၢ်ထံၣ်ဒီးသ့ၣ်ညါလီၤ သူၣ်ဘီၣ်သးစၢ်သ့ၣ်တဖၣ် စှၤလီၤဝဲဒိၣ်မးဘၣ်မနုၤလဲၣ်, တၢ်ကီတၢ်ခဲအိၣ်ထီၣ်လၢပအိၣ်ဒီးနီၢ်ခိ ပဒိၣ်ပပှၢ်သ့ၣ်တဖၣ် ထုးထီၣ်တၢ်သိၣ်တၢ်သီအဃိလီၤ. ဒီးဟံၣ်ဒူၣ်ဃီထၢအါဒူၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤတၢ်ကီတၢ်ခဲလၢဖိမုၣ်ဖိခွါသ့ၣ်တဖၣ်အမံၤပာ်အဃိလီၤ. ဒီးလၢခရံာ်တၢ်အိၣ်ဖှိၣ်ဖဲအံၤဒုး ဖိမုၣ်သ့ၣ်တဖၣ်ဒုး ပတနၢ်ဟူဘၣ်, မ့မ့ၢ်ဖိခွါသ့ၣ်တဖၣ်ဒုး အါဒံအါဂၤအမံၤပာ်ဝဲအဃိသတးဒီး ဟံၣ်ဒူၣ်ဃီထၢတနီၤ အိၣ်ဒီးတၢ်ဘၣ်ယိၣ် ဒီးအိၣ်ဒီးတၢ်သူၣ်လီၤသူၣ်ကျဲသ့ၣ်တဖၣ်အါမးစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ထံဂ့ၢ်ကီၢ်ဂ့ၢ်ပတနၢ်ပၢၢ်ဘၣ်, ဘၣ်ဆၣ်သနာ်က့ဒီး တၢ်ခဲလၢာ်န့ၣ်အိၣ်လၢကစၢ်အတၢ်ပၢဖးလၢ်လီၤ. ဒ်ပမ့ၢ်ပှၤခရံာ်ဖိ, ဒ်ပမ့ၢ်ကစၢ်အဖိအလံၤအသိးဒီး ကစၢ်အိၣ်ဒီးတၢ်အၢၣ်လီၤတီတီလိၤလိၤလီၤ. တၢ်ကီတၢ်ခဲတၢ်လ့ပစီလၢပတုၤတန့ၢ်ခီၣ်တကဲဘၣ်န့ၣ် ကစၢ်တဒုးထံၣ်ပှၤဘၣ်. ပမ့ၢ်ထံၣ်ဘၣ်ဒၣ်လဲာ်န့ၣ် ကစၢ်အီၣ်ဟိထီၣ်ဃာ်တၢ်ထူၣ်ဖျဲးအကျဲလၢပဂီၢ်လီၤ. ဒီးကစၢ်မ့ၢ်တၢ်ပူၤဖျဲးအလီၢ်လီၤန့ၣ် ပနာ်ဒီးပသ့ၣ်ညါလီၤ. အဃိသတးဒီး ဆိၣ်ဂ့ၤမၤစၢၤဘၣ်ဟံၣ်ဒူၣ်ဃီထၢကိးဒူၣ်ဒဲးလၢဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤလၢဖိလံၤသ့ၣ်တဖၣ်အဂီၢ်, ကအိၣ်ဒီးတၢ်သူၣ်ဂၢၢ်သးကျၢၤလၢကစၢ်အပူၤ, မ့ၢ်သူၣ်လီၤသူၣ်ကျဲသ့ၣ်တဖၣ်ဘၣ်ဆၣ်သနာ်က့ဒီး ခီဖျိလၢသူၣ်လီၤသူၣ်ကျဲအဃိ တၢ်လီၢ်လၢတုၤဝဲန့ၣ် ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, မ့မ့ၢ်တၢ်လီၢ်လၢအသီလၢအဝဲသ့ၣ်အဂီၢ်န့ၣ် တၢ်ကီတၢ်ခဲကအိၣ်, ဘၣ်ဆၣ်သနာ်က့ဒီး အဝဲသ့ၣ်ကအိၣ်ဒီးတၢ်နာ်ကစၢ်လၢလၢပှဲၤပှဲၤ ကလဲၤတၢ်လၢကစၢ်အဂံၢ်အဘါကသ့အဂီၢ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဖိမုၣ်ဖိခွါလၢအိၣ်လၢထံလီၢ်ကီၢ်ပူၤဒံးသ့ၣ်တဖၣ်စ့ၢ်ကီး ကပူၤဖျဲးဒီးတၢ်လ့ပစီတၢ်အၢတၢ်သီ, ကအိၣ်ဒီးတၢ်နာ်အဂၢၢ်အကျၢၤလၢကစၢ်အပူၤ, ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, ကစၢ်ကကျဲၤတၢ်အဂ့ၤကတၢၢ်န့ၣ် ကနာ်ဝဲလီၤတံၢ်လီၤဆဲး, ဒီးတၢ်လၢကစၢ်အဲၣ်ဒိးလၢအဝဲသ့ၣ်ကလဲၤကမၤသ့ၣ်တဖၣ်န့ၣ် ကကဲထီၣ်လိၣ်ထီၣ်ထီၣ် ခီဖျိကစၢ်အတၢ်ဒုးသ့ၣ်ညါအဝဲသ့ၣ်ကသ့အဂီၢ်န့ၣ် ပၢ်စီဆှံယွၤဧၢ, မ့ၢ်ပတၢ်ဃ့ကညးစ့ၢ်ကီးန့ၣ်လီၤ. ထံလီၢ်ကီၢ်ပူၤ တၢ်ကီတၢ်ခဲအိၣ်ဝဲဒၣ်အါမး ခီဖျိတၢ်ဒုးတၢ်ယၤသ့ၣ်တဖၣ်ဆူၣ်ဝဲဒၣ်လၢထံကီၢ်ဒီတဘ့ၣ်ညါအပူၤလီၤ. ကလုာ်ဒူၣ်သ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီး တၢ်ဆီၣ်ဘံၣ်ဆီၣ်ဘၢ တၢ်မၤအၢမၤနး တၢ်မၤသံမၤဝီ အဝဲသ့ၣ်ဘၣ်အိၣ်ဒီးတၢ်ဃ့ၢ်မှံဟးဖျိး, ဒီးဘၣ်အိၣ်ဒီးတၢ်ဘၣ်ယိၣ်ဘၣ်ဘှီ ဘၣ်အိၣ်ဒီးတၢ်ကိၢ်တၢ်ဂီၤ တၢ်မဲာ်ထံမဲာ်နိန့ၣ်လီၤ. ပၢ်စီဆှံယွၤဧၢ, နဘျုးနဖှိၣ်အဃိသတးဒီး ပဝဲသ့ၣ်လၢဝ့ၢ်တဖျၢၣ်အံၤ ပအိၣ်ဘၣ်မုာ်မုာ်ခုၣ်ခုၣ်ဒံး, ပမံဘၣ်မုာ်မုာ်ခုၣ်ခုၣ်ဒံး, ပဘူၣ်ထီၣ်ဘါထီၣ်ဘၣ်ကစၢ်ယွၤ ပှဲၤဒီးတၢ်သဘျ့ ပှဲၤဒီးတၢ်သးခုဒံးလၢသရိာ်စိမိပူၤ ဂ့ၤဂ့ၤဘၣ်ဘၣ်အဃိသတးဒီး ပစံးဘျုးကစၢ်သးဘိဒိၣ်မးန့ၣ်လီၤ. ပပုၢ်ပဝဲၢ်လၢဘၣ်ကိၢ်ဘၣ်ဂီၤ ဘၣ်ကီဘၣ်ခဲသ့ၣ်တဖၣ် ပဃ့ကညးတၢ်လၢအဝဲသ့ၣ်အဂီၢ်လီၤ. တနီၤဒုးကတုၤလၢခူပူၤဝ့ၢ်ပူၤ, တနီၤလၢကတုၤလၢတၢ်လီၢ်လၢအဝဲသ့ၣ်ဃုတၢ်အိၣ်တဒၢအလီၢ်, ဒီးတနီၤလၢကအိၣ်ဒၣ်လၢက့ပူၤပှၢ်ပူၤဒ်န့ၣ်လီၤ. အဃိသတးဒီးပၢ်စီဆှံယွၤဧၢ, ဝံသးစူၤဃုကယာ်အဝဲသ့ၣ် ကယဲၢ်တၢ်လၢလိၣ်ဒီးအဝဲသ့ၣ်တဖၣ်န့ၣ် လူလီၤဘၣ်န့ၢ်အဝဲသ့ၣ်, ဆိၣ်ဂ့ၤဘၣ်အဝဲသ့ၣ်, ဟ့ၣ်ဆူၣ်ထီၣ်အဝဲသ့ၣ်အဂံၢ်အဘါ, ဒီးမၤမုာ်မၤခုၣ်ဘၣ်က့ၤအဝဲသ့ၣ်န့ၣ်တက့ၢ်. လၢပှၤကညီအတၢ်ထံၣ်ဒုး တၢ်မုာ်တၢ်ခုၣ်တအိၣ်ဘၣ်, ဘၣ်ဆၣ်ဒီးလၢကစၢ်အပူၤန့ၣ် တၢ်မုာ်တၢ်ခုၣ်အိၣ်ဝဲဒၣ်န့ၣ်လီၤ. အဃိသတးဒီးဒ်ပမ့ၢ်ကစၢ်အဖိအလံၤသ့ၣ်တဖၣ်အသိး, ပကမ့ၢ်ပှၤသ့ၣ်တဖၣ်လၢပာ်ဂံၢ်ပာ်ဘါလၢကစၢ်သးဘိလီၤတံၢ်လီၤဆဲး, ဒီးပကအိၣ်ဒီးတၢ်သးမံ ခီဖျိလၢပအိၣ်မူဘၣ်ဒံးအဃိ ပကဂံၢ်ထီၣ်တၢ်ဆိၣ်ဂ့ၤလၢပဒိးန့ၢ် သ့ၣ်တဖၣ်, ဒီးပကအိၣ်ဒီးတၢ်စံးဘျုးကစၢ်လၢတၢ်ကီတၢ်ခဲအပူၤဒၣ်လဲာ်, ပစံးဘျုးကစၢ်ယွၤ ကန့ၢ်ကကဲကသ့အဂီၢ်န့ၣ် ပၢ်စီဆှံယွၤဧၢ, ပလိၣ်ဘၣ်ကစၢ်အတၢ်မၤစၢၤန့ၣ်လီၤ. ဝံသးစူၤသးကညီၤ ပျဲနသးမုၢ်စီဆှံမၤတၢ်လၢပပူၤ, ဟ့ၣ်ဆူၣ်ထီၣ်ပှၤတၢ်ဂံၢ်တၢ်ဘါ, ထုးစုနဲၣ်ကျဲပှၤလၢပတၢ်အိၣ်မူပူၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, လၢခရံာ်တၢ်အိၣ်ဖှိၣ် ပအိၣ်ဒီး သူၣ်ဘီၣ်သးစၢ်လၢ ဟ့ၣ်ဆၢက့ၤအတၤလၢ်ဖိသ့ၣ်တဖၣ် ခီဖျိတၢ်ဒ့တၢ်အူ, ခီဖျိတၢ်သူၣ်ဝံၣ်သးဆၢသ့ၣ်တဖၣ်အိၣ်ဝဲဒၣ်အါမး, ဒီးပသးခုဒီး မ့ၢ်တၢ်သူၣ်မံသးမံ, မ့ၢ်တၢ်မုာ်သူၣ်မုာ်သးလၢပဂီၢ်လၢပနၢ်ဟူဘၣ်အဝဲသ့ၣ်အတၢ်ဒ့ အဝဲသ့ၣ်အတၢ်သူၣ်ဝံၣ်သးဆၢသ့ၣ်တဖၣ်အဃိလီၤ. တၢ်ဘျုးဒိၣ်မးလီၤ. ဆိၣ်ဂ့ၤဘၣ်သရၣ်သမါ, သရၣ်မုၣ်သရၣ်သ့ၣ်တဖၣ်လၢထုးစုနဲၣ်ကျဲအဝဲသ့ၣ်တဖၣ်, အဝဲသ့ၣ်စ့ၢ်ကီးဘၣ်ဟ့ၣ်ဆၢဟ့ၣ်ကတီၢ်, ဘၣ်ဟ့ၣ်လီၤအတၢ်ကူၣ်ဘၣ်ကူၣ်သ့သ့ၣ်တဖၣ်, ဟ့ၣ်ခီဟ့ၣ်နီၤဝဲလၢဖိဒံဖိသၣ်သ့ၣ်တဖၣ်လီၤ. ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်ကူၣ်ဘၣ်ဖးသ့လၢအဟဲလၢကစၢ်သးဘိ လၢခါဆူညါမုၢ်နံၤမုၢ်သီ ကမၤလၤကပီၤဘၣ်ဒံးကစၢ်သးဘိ, ခီဖျိတၢ်ဒ့တၢ်အူတၢ်သူၣ်ဝံၣ်သးဆၢဃုာ်ဒီးဖိမုၣ်ဖိခွါဒိၣ်တဖၣ်မ့ၢ်ဂ့ၤ ဆံးသ့ၣ်တဖၣ်မ့ၢ်ဂ့ၤ ခဲလၢာ်ခဲဆ့ကသ့န့ၣ် ပလိၣ်ဘၣ်ကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ ပၢ်ယွၤဧၢ, ခရံာ်တၢ်အိၣ်ဖှိၣ် အိၣ်ဒီး ပနဲၣ်ရွဲၣ်လၢအမ့ၢ်ပှၤသးစၢ်လီၤ. အဝဲအိၣ်ဒီးတၢ်ဖံးလိမၤဒိးအဖၢစ့ၢ်ကီးန့ၣ်လီၤ. ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ အနီၢ်ကစၢ်ဒၣ်ဝဲ အမံၤပာ်စ့ၢ်ကီးလၢပှၤဃုထၢအကျါဘၣ်ဆၣ်သနာ်က့ဒီး မ့ၢ်ပှၤတဂၤလၢအိၣ်ဒီးတၢ်နာ်အဂၢၢ်ကျၢၤလၢကစၢ်အပူၤလီၤ. အဃိသတးဒီး ဒီတဒၢအီၤလၢတၢ်ကီတၢ်ခဲခဲလၢာ်, ဆိၣ်ဂ့ၤအီၤလၢတၢ်ဖံးလိမၤဒိး, တကးဒံးဘၣ်ဆိၣ်ဂ့ၤအီၤလၢတၢ်ဖံးတၢ်မၤဒ်အမ့ၢ်နဲၣ်ရွဲၣ်တဂၤအသိးဒီး ကဘၣ်ဟံးထီၣ်ဖီၣ်ထီၣ်မူဒါသ့ၣ်တဖၣ်န့ၣ် ကစၢ်ယွၤကထုးစုနဲၣ်ကျဲအီၤ ကဟ့ၣ်အီၤတၢ်ကူၣ်ဘၣ်ဖးသ့လၢအဟဲလၢကစၢ်သးဘိ, ဒီးသူအီၤလၢကစၢ်အဘီအမုၢ်ဒိၣ်ဒိၣ်မုၢ်မုၢ်, မ့ၢ်ပတၢ်ဆၢထီၣ်ပဖိခွါနဲၣ်ရွဲၣ်လၢကစၢ်အခီၣ်ထံးမဲာ်ညါစ့ၢ်ကီးန့ၣ်လီၤ. ပအိၣ်ဒီးပှၤပၢၤလီၢ်ဆ့ၣ်နီၤသ့ၣ်တဖၣ်, ဖိစၢၤသ့ၣ်တဖၣ်, ဒီးကမံးတံာ်သ့ၣ်တဖၣ်, ပှၤပၢၤစ့, ဒီးမၤသကိးတၢ်သ့ၣ်တဖၣ် အိၣ်လၢတၢ်အိၣ်ဖှိၣ်ပူၤအါမး, ဒီးမၤတ့ၢ်တၢ်ပှဲၤဒီးတၢ်ဃူတၢ်ဖိးလၢသးတဖျၢၣ်ဃီ, ဒီးပခရံာ်တၢ်အိၣ်ဖှိၣ် အိၣ်ဒီးတၢ်မူထီၣ်ဂဲၤထီၣ်, အိၣ်ဒီးတၢ်လဲၤထီၣ်လဲၤထီအဃိ, ပစံးဘျုးကစၢ်သးဘိဒိၣ်မးလီၤ. အဝဲသ့ၣ်တဖၣ်တနီၤနီၤအိၣ်လၢသးပှၢ်အဆၢကတီၢ်လံ, ဟ့ၣ်ဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးအလၢအပှဲၤ, ကမၤဘၣ်ဒံးတၢ်လၢ ခရံာ်တၢ်အိၣ်ဖှိၣ်အပူၤ ပှဲၤဒီးတၢ်သးခု, ပှဲၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိးလၢခါဆူညါမုၢ်နံၤမုၢ်သီကသ့စ့ၢ်ကီးန့ၣ်, ဆိၣ်ဂ့ၤမၤစၢၤဘၣ်ခရံာ်တၢ်အိၣ်ဖှိၣ် ပှၤမၤသကိးတၢ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ခရံာ်တၢ်အိၣ်ဖှိၣ်အိၣ်စ့ၢ်ကီးဒီးဝဲၤကျိၤသ့ၣ်တဖၣ်လီၤ. ပိာ်မုၣ်ဝဲၤကျိၤမ့ၢ်ဂ့ၤ, သးစၢ်ဝဲၤကျိၤမ့ၢ်ဂ့ၤ, ခးတၢ်ဝဲၤကျိၤမ့ၢ်ဂ့ၤ, အိၣ်ဒီးခိၣ်နၢ်သ့ၣ်တဖၣ်, ဒီးအိၣ်ဒီးပှၤသးစၢ်သ့ၣ်တဖၣ်, ပိာ်မုၣ်သ့ၣ်တဖၣ်, ဒီးဖိဒံဖိသၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ကိးဒံကိးဂၤဒဲး, ဒ်မၤတ့ၢ်တၢ်ပှဲၤဒီးတၢ်ဃူတၢ်ဖိး တၢ်အဲၣ်တၢ်ကွံအသိး, ဆူညါကမ့ၢ်တၢ်တမံၤဃီလၢခရံာ်ဘီမုၢ်တၢ်သးခုကစီၣ်အဂီၢ်ကသ့န့ၣ်, ဆိၣ်ဂ့ၤမၤစၢၤဘၣ်စးထီၣ်လၢခိၣ်နၢ်သ့ၣ်တဖၣ်, တုၤလီၤလၢသးစၢ်ဖိဆံးအဆံးကတၢၢ်တဂၤဒၣ်လဲာ်န့ၣ်, ဆိၣ်ဂ့ၤမၤစၢၤဘၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. သရၣ်သရၣ်မုၣ်လၢ သိၣ်လိနဲၣ်ယုာ်ဖိဒံဖိသၣ်သ့ၣ်တဖၣ်လၢခးတၢ်သ့ၣ်တဖၣ်န့ၣ် ကဘၣ်ဟ့ၣ်လီၤအဆၢကတီၢ်, ဟ့ၣ်ဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဟ့ၣ်ဝဲသ့ၣ်တၢ်ကူၣ်ဘၣ်ဖးသ့, ကဘၣ်ဒုးဒိၣ်ထီၣ် ဖိမုၣ်ဖိခွါသ့ၣ်တဖၣ်လၢကစၢ်အကလုၢ်ကထါလီၤ. ပၢ်စီဆှံယွၤဧၢ, မ့ၢ်တၢ်အရ့ဒိၣ်လီၤ. အဃိသတးဒီးဖိမုၣ်ဖိခွါသ့ၣ်တဖၣ် ဒ်သိးကသ့ၣ်ညါကစၢ်လၢနီၢ်ဆံးလံၤလံၤ, ဒိၣ်ထီၣ်လၢတၢ်ဘၣ်ကစၢ်အသး, အိၣ်မူပှဲၤဒီးတၢ်ဘၣ်ကစၢ်အသး, ဒီးကမ့ၢ်ခါဆူညါခိၣ်နၢ်သ့ၣ်တဖၣ်ကသ့အဂီၢ်, ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလီၤ. ပအိၣ်ဒီးပိာ်မုၣ်ဝဲၤကျိၤသရၣ်မုၣ်ဟဲဆၢ တၢ်အိၣ်ဆူၣ်အိၣ်ချ့မ့ၢ်တလၢပှဲၤဘၣ်ဆၣ်သနာ်က့ဒီး အိၣ်ဒီးတၢ်ဂံၢ်ဆူၣ်ဘါဆူၣ်လၢကစၢ်အပူၤထီဘိလီၤ. ဃုာ်ဒီးသရၣ်မုၣ်မူၡံအါ, သရၣ်မုၣ်ထံဆၢသ့ၣ်တဖၣ် မၤသကိးတၢ်ဂ့ၤဂ့ၤဘၣ်ဘၣ်, ဒီးပထံၣ်ဘၣ်လၢမိၢ်သ့ၣ်တဖၣ်စ့ၢ်ကီး အိၣ်ဒီးတၢ်ထဲးဂံၢ်ထဲးဘါလၢကစၢ်အပူၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်မိၢ်သးပှၢ် မိၢ်သးစၢ် မိၢ် ပိာ်မုၣ်လိၣ်ဘိသ့ၣ်တဖၣ် ဖိမုၣ် စံးသ့ၣ်တဖၣ်မ့ၢ်ဂ့ၤ, အဝဲသ့ၣ်ကိးဒံကိးဂၤဒဲး ပကမၤသကိးတၢ်ဃူဃူဖိးဖိးလၢကစၢ်အပူၤ, ဒီးပကကဲထီၣ်တၢ်ဂံၢ်တၢ်ဘါလၢခရံာ်တၢ်အိၣ်ဖှိၣ်အတၢ်ဒိၣ်ထီၣ်လဲၢ်ထီၣ်အဂီၢ်ကသ့စ့ၢ်ကီးန့ၣ်, မ့ၢ်ပတၢ်ဃ့ကညးကစၢ်သးဘိစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ခရံာ်တၢ်အိၣ်ဖှိၣ်အပူၤ အိၣ်ဒီးပှၤဆူးပှၤဆါသ့ၣ်တဖၣ်စ့ၢ်ကီးန့ၣ်လီၤ. ခဲအံၤဆၢကတီၢ် တၢ်ဆူးတၢ်ဆါသ့ၣ်တဖၣ်န့ၣ် အါမး တၢ်ကိၢ်ဆူၣ်ထီၣ်, ဒီးတၢ်ဆူးတၢ်ဆါသ့ၣ်တဖၣ်န့ၣ် အကလုာ်ကလုာ်ဟဲပၢၢ်ထီၣ်ဝဲဒၣ်လၢကျဲအဘိဘိဒ်လဲၣ်ဒီး ပတနၢ်ပၢၢ်ဘၣ်. ဘၣ်ဆၣ်သနာ်က့ဒီး ပစံးဘျုးကစၢ်သးဘိလၢပာ်လီၤကသံၣ်သရၣ်သရၣ်မုၣ်သ့ၣ်တဖၣ် လီၤဆီဒၣ်တၢ်ခဲအံၤဒၣ်လဲာ် သရၣ်သရၣ်မုၣ်လၢဘါသကိးတၢ်ဒီးပှၤသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. KBC တၢ်ဆါဟံၣ်မ့ၢ်ဂ့ၤ, သရ့ၣ်ဒီဖဲတၢ်ဆါဟံၣ်မ့ၢ်ဂ့ၤ, သရၣ်သရၣ်မုၣ်လၢဘါသကိးတၢ်ဒီးပှၤသ့ၣ်တဖၣ်အိၣ်ဝဲဒၣ်လီၤ. ဆိၣ်ဂ့ၤဝဲသ့ၣ်ကိးဒံကိးဂၤဒဲး လၢအစုတၢ်ဖံးတၢ်မၤ ကဘၣ်ဆိၣ်ဂ့ၤဆိၣ်ဝါ ဒီးကဲဘျုးကဲဖှိၣ်လၢ ခရံာ်ဘီမုၢ်တၢ်သးခုကစီၣ်အဂီၢ်ကသ့န့ၣ် ဆိၣ်ဂ့ၤဘၣ်ဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပှၤဆူးပှၤဆါသ့ၣ်တဖၣ်န့ၣ် အိၣ်ဝဲဒၣ်အါမး အကလုာ်အါမး, ဒီးတၢ်ဆူးတၢ်ဆါတနီၤန့ၣ် မ့ၢ်တၢ်ဆါလၢအလီၤပျံၤစ့ၢ်ကီးလၢပှၤကညီအဂီၢ်လီၤ. ဘၣ်ဆၣ်သနာ်က့ဒီး ပၢ်သးဘိစီဆှံယွၤကစၢ်ဧၢ, လၢနမဲာ်ညါန့ၣ် တၢ်ကီတၢ်ခဲတအိၣ်တၢ်နီတမံၤဘၣ်. လၢ ပှၤမၤဘျါက့ၤတၢ်အဂ့ၢ်ခီၣ်ထံးမ့ၢ်ဒၣ်ကစၢ်သးဘိလီၤ. အဃိသတးဒီး ပဃ့ကညးကစၢ်သးဘိလီၤ. ပှၤလၢဘၣ် cancer သ့ၣ်တဖၣ်, ဘၣ်သီကံၢ်မိၣ်သ့ၣ်တဖၣ်, ဘၣ်အီ cancer အကသံၣ်သ့ၣ်တဖၣ်, ဘၣ်ကးအသးသ့ၣ်တဖၣ် အိၣ်ဝဲဒၣ်အါမးလီၤ. လၢထံလီၢ်ကီၢ်ပူၤမ့ၢ်ဂ့ၤ, လၢထံဂၤကီၢ်ဂၤမ့ၢ်ဂ့ၤ, ထီဘိပသရၣ်ဒိၣ်ဆှၢထီၣ်အမံၤသ့ၣ်တဖၣ် တဂၤဒီးတဂၤဆူကစၢ်သးဘိအိၣ်ထီဘိလီၤဒီး ပဘါသကိးတၢ် ပဆှၢထီၣ်သကိးအဝဲသ့ၣ်အမံၤဆူကစၢ်သးဘိအိၣ်န့ၣ် ကစၢ်ထံၣ်သ့ၣ်ညါခဲလၢာ်လီၤ. ဒီးပနာ်ဒီးပသ့ၣ်ညါလၢ ကစၢ်ကမၤဘျါက့ၤအဝဲသ့ၣ်လီၤ. အဃိသတးဒီးပၢ်စီဆှံယွၤဧၢ, ဟ့ၣ်ဆူၣ်ထီၣ်အဝဲသ့ၣ်အဂံၢ်ဘါလၢပှၤကညီဟ့ၣ်တသ့ဘၣ်. အဝဲသ့ၣ်ကအိၣ်ဒီးတၢ်နာ်လၢကစၢ်အပူၤ, ဒီးကစၢ်ကဆိၣ်ဂ့ၤကသံၣ်ကသီတၢ်အီၣ်တၢ်အီလၢအဝဲသ့ၣ် အီၣ်အီဝဲသ့ၣ်တဖၣ် သူဝဲသ့ၣ်တဖၣ်ခဲလၢာ်ခဲဆ့, ကအိၣ်က့ၤဒီးတၢ်ကိးညၣ်တၢ်ဘျါက့ၤလီၤတံၢ်လီၤဆဲးခီဖျိကစၢ်အဘျုးအဖှိၣ်ကသ့န့ၣ်, ပၢ်စီဆှံယွၤဧၢ, မ့ၢ်ပဃ့ကညးတၢ်လၢပှၤဘၣ် cancer သ့ၣ်တဖၣ် အကလုာ်ကလုာ်သ့ၣ်တဖၣ်လၢကစၢ်အအိၣ်န့ၣ်လီၤ. ပသ့ၣ်နီၣ်ထီၣ်စ့ၢ်ကီးပှၤလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆါသ့ၣ်တဖၣ်လီၤ. တနီၤနီၤန့ၣ်ကလံၤညီၣ်, တနီၤနီၤန့ၣ်ကလံၤပူၤလၢာ်အိၣ်ဃိဘၣ်ကွဲးဝဲ, တနီၤနီၤန့ၣ်ဘၣ်အီကလံၤအကသံၣ်ဖီၣ်, ဒီးတနီၤနီၤန့ၣ်ကလံၤပူၤထံအိၣ်အဃိသတးဒီး အိၣ်ဒီးတၢ်ဘၣ်ကူစါယါဘျါအသးလၢဘၣ်ထုးထီၣ်ထံသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်ဆူးတၢ်ဆါသ့ၣ်တဖၣ်အံၤလၢပှၤကညီအဂီၢ်ဒုး တနၢ်ပၢၢ်ဘၣ်. နပာ်လီၤကသံၣ်သရၣ်သ့ၣ်တဖၣ် ဘၣ်ဆၣ်ဒီးဒ်မ့ၢ်ပှၤကညီအသိးဒီး တၢ်ကူၣ်ဘၣ်ကူၣ်သ့လၢအိၣ်ဝဲန့ၣ် ကူစါယါဘျါပှၤဆါသ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီး ကစၢ်သးဘိယွၤဧၢ, ကလံၤသ့ၣ်တဖၣ်စ့ၢ်ကီးမ့ၢ်နတ့လီၤလီၤ. အဃိသတးဒီးပဃ့ကညးနၤလီၤ. ဝံသးစူၤသးကညီၤ ဒီးမၤဘျါဘၣ်က့ၤ ပှၤလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆါသ့ၣ်တဖၣ်ခဲလၢာ်ခဲဆ့, ကအိၣ်က့ၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ဖှံသးညီ ဒီးကအိၣ်က့ၤဒီးတၢ်စံးဘျုးကစၢ် ဒိၣ်ဒိၣ်မုၢ်မုၢ်ကသ့အဂီၢ်န့ၣ် ပဃ့ကညးကစၢ်သးဘိန့ၣ်လီၤ. ပာ်ဆှၢထီၣ်စ့ၢ်ကီးပှၤလၢဘၣ်ကွၢ်ဆၢၣ်မဲာ်ဒီး သွံၣ်ဆၢစံၣ်ဆၢသ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. ခီဖျိလၢဘၣ်တူၢ်ဘၣ်သွံၣ်ဆၢစံၣ်ဆၢအဃိသတးဒီး အဝဲသ့ၣ်ဘၣ်ကတီၤအသးလၢတၢ်အီၣ်တၢ်အီ, တအီၣ်ဘၣ်လၢလၢအီၣ်အီၣ်ဒ်သိးပှၤဂၤဘၣ်, တအီၣ်ဘၣ်တၢ်ဝံၣ်တၢ်ဘဲဒ်သိးပှၤဂၤဘၣ်. အဃိသတးဒီး ပၢ်စီဆှံယွၤဧၢ, ပဃ့ကညးကစၢ်သးဘိန့ၣ်လီၤ. ဆိၣ်ဂ့ၤကယဲၢ်ပှၤလၢဘၣ်ကွၢ်ဆၢၣ်မဲာ်ဒီး သွံၣ်ဆၢစံၣ်ဆၢသ့ၣ်တဖၣ်ကိးဒံကိးဂၤဒဲး, ကအိၣ်က့ၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ဖှံသးညီ, ဒီးကအိၣ်ဒီးတၢ်ပလီၢ်ပဒီအသးလၢတၢ်အီၣ်တၢ်အီ, ဒီးကမ့ၢ်တၢ်သးခု ဒီးကမၤလၤကပီၤဘၣ်ဒံးကစၢ်သးဘိ, ကဘူၣ်ထီၣ်ဘါထီၣ်ဘၣ်ဒံးကစၢ်သးဘိ, ပူၤဖျဲးဒီးတၢ်တကံတကး ပူၤဖျဲးဒီးတၢ်အ့ၣ်ထူအ့ၣ်စိၣ်ကသ့အဂီၢ်န့ၣ်, ပၢ်စီဆှံယွၤဧၢ, ပဃ့ကညးကစၢ်သးဘိန့ၣ်လီၤ. တၢ်ဆူးတၢ်ဆါလၢ မ့ၢ်သွေးကြောကျဉ်သ့ၣ်တဖၣ်စ့ၢ်ကီး ပှၤလၢဘၣ်ကွၢ်ဆၢၣ်မဲာ်ဝဲသ့ၣ်တဖၣ်အိၣ်ဝဲဒၣ်လီၤ. ပှၤလၢဘၣ်ကွၢ်ဆၢၣ်မဲာ်ဒီး လ့ပဲနၤသ့ၣ်တဖၣ်အိၣ်ဝဲ, အရေဖျားလ့ပဲနၤမ့ၢ်ဂ့ၤ, သွေးလ့ပဲနၤမ့ၢ်ဂ့ၤ, အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ဟဲကဲထီၣ်အသးလၢတၢ်ဂ့ၢ်ဒ်လဲၣ်ဒ်ပတသ့ၣ်ညါဘၣ်. ဘၣ်ဆၣ်ဒီးမ့ၢ်နစုတၢ်ဘၣ်တ့သ့ၣ်တဖၣ်န့ၣ်လီၤ. အိၣ်ဒီးသွံၣ်ထံ, အိၣ်ဒီးထူၣ်ပျၢ်, အိၣ်ဒီးဃံကွဲသ့ၣ်တဖၣ် နတ့ခဲလၢာ်လီၤ. ကစၢ်သးဘိယွၤဧၢ, ဝံသးစူၤသးကညီၤဒီးလူလီၤဘၣ်က့ၤနတၢ်ဆိၣ် ဂ့ၤ, ဒီးမၤဘျါဘၣ်က့ၤအဝဲသ့ၣ်ကိးဂၤဒဲး မ့ၢ်ပတၢ်ဃ့ကညးကစၢ်သးဘိန့ၣ်လီၤ. ပအိၣ်စ့ၢ်ကီးဒီးပှၤတနီၤလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆါန့ၣ်လီၤ. တနီၤနီၤဒုး ပနၢ်ဟူဘၣ်ပသ့ၣ်ညါဘၣ်လၢကိးညါထီၣ်ဟးထီၣ်က့ၤဝဲသ့အဃိ ပစံးဘျုးကစၢ်သးဘိဒိၣ်မးလီၤ. ဘၣ်ဆၣ်ဒီးအိၣ်ဝဲဒၣ်အါမးဒ်လၢ ဘၣ်အိၣ်လၢလီၢ်မံခိၣ်သ့ၣ်တဖၣ်န့ၣ်လီၤ. တနီၤနီၤလၢသးပှၢ်ဆၢကတီၢ် ဘၣ်ကွၢ်ဆၢၣ်မဲာ်ဒီးကလံၤအဃိသတးဒီး ဘၣ်အိၣ်လၢလီၢ်မံခိၣ်ဟူတသ့ဂဲၤတသ့ဘၣ်. တနီၤနီၤဒုးအနံၣ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီးလံန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်ဝဲသ့ၣ်ကိးဂၤဒဲး, ဟ့ၣ်ဆူၣ်ထီၣ်ဝဲသ့ၣ်အဂံၢ်အဘါ, ဒ်အမ့ၢ်ပှၤခရံာ်ဖိသ့ၣ်တဖၣ်အသိးဒီး ကအိၣ်ဒီးတၢ်နာ်အဂၢၢ်အကျၢၤလၢနပူၤ, ကမ့ၢ်ဝဲဒၣ်ပှၤသ့ၣ်တဖၣ်လၢပာ်လီၤသးကျၢၤမူရှုလၢကစၢ်အပူၤ, ကအိၣ်ဒီးတၢ်နာ်အဒိၣ်အယိာ်, ဒီးကခီဖျိမၤနၢၤကွံာ်တၢ်ဆူးတၢ်ဆါသ့ၣ်တဖၣ်ကသ့န့ၣ်, ပၢ်သးဘိယွၤဧၢ, ပဃ့ကညးကစၢ်သးဘိန့ၣ်လီၤ. လိၣ်ဘၣ်စ့ၢ်ကီးဟံၣ်ဒူၣ်ဃီထၢသ့ၣ်တဖၣ် တၢ်အံးထွဲကွၢ်ထွဲန့ၣ်လီၤ. အဃိသတးဒီး ဆိၣ်ဂ့ၤဘၣ်ဖိမါဟံၣ်ဖိဃီဖိလၢအံးထွဲကွၢ်ထွဲပှၤဆူးပှၤဆါလၢ ဘၣ်အိၣ်လၢလီၢ်မံခိၣ်သ့ၣ်တဖၣ်စ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကအိၣ်ဒီးတၢ်ဝံသးစူၤ, ကအိၣ်ဒီးတၢ်သူၣ်ထီသးထီ, ကအိၣ်ဒီးတၢ်အဲၣ်တၢ်ကွံကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, တၢ်ကိၢ်ဆူၣ်အဃိသတးဒီးဖိမုၣ်ဖိခွါဆံးသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်လိၤကိၢ်ယီၤအူအိၣ်ဝဲဒၣ်စ့ၢ်ကီးန့ၣ်လီၤ. လီၤဆီဒၣ်တၢ် ပဖိခွါဖိတဂၤ အဝဲဘၣ်ကွၢ်အိၣ်ဒၣ် 8 နံၣ်ဒံးလီၤ. ဒီးဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါဒ်လဲၣ် ပတဲတဘၣ်ဘၣ်, ဟးဝဲတကျၢၤဘၣ်အဃိသတးဒီး ပဃ့ကညးကစၢ်သးဘိလီၤ. ဆိၣ်ဂ့ၤမၤစၢၤဘၣ်က့ၤအီၤ လၢတၢ် check အသး ဒီတဘျီန့ၣ် တၢ်ခဲလၢာ်န့ၣ် ကဘၣ်လီၢ်ဘၣ်စးက့ၤဝဲ, ပကနၢ်ဟူဘၣ်တၢ်စံးဆၢလၢ တၢ်အဆၢလၢ ဒုးသးခုပှၤ ဒီးပကအိၣ်ဒီးတၢ်စံးဘျုးကစၢ်သးဘိဖးဒိၣ်ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ် ပဖိခွါဖိတဂၤအံၤ မ့ၢ်ပတၢ်ဆှၢထီၣ်အီၤလၢနစုပူၤလီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်ဖိမုၣ်ဖိခွါတနီၤ လၢအိၣ်ဖျဲၣ်ကတည်းကဟးတသ့ဘၣ်, ဆ့ၣ်နီၤတသ့ဘၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. မ့ၢ်နစုတၢ်ဘၣ်တ့သ့ၣ်တဖၣ်န့ၣ်လီၤ. ပၢ်စီဆှံယွၤဧၢ, ထီဘိတလီၢ်လီၢ် ပဆှၢထီၣ်အဝဲသ့ၣ်ဆူနအိၣ်န့ၣ်လီၤ. နထံၣ်ဒီးနသ့ၣ်ညါလီၤ. သူဝဲသ့ၣ်ဒ်သိးတၢ်အပီးလီတခါဒီး လီၣ်ဖျါထီၣ်နစိကမီၤနလၤကပီၤ, အဝဲသ့ၣ်ဟးက့ၤဝဲကသ့ခီဖျိကစၢ်အစိကမီၤအတၢ်အဲၣ်တၢ်သးကညီၤ, ဒီးကမ့ၢ်တၢ်သးခု ကမ့ၢ်တၢ်စံးဘျုးဖးဒိၣ်ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်ပဖိမုၣ်ဖိခွါဒ်န့ၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. တဘျီဃီဃုာ် ဆိၣ်ဂ့ၤဘၣ်မိၢ်လၢအိၣ်ဒီးဃုသးသ့ၣ်တဖၣ်, ဒီးဖိသၣ်ဘံယီခဲသ့ၣ်တဖၣ်, သူၣ်က့သးပှၢ်လၢသးပှၢ် အိၣ်လၢမှံတုၤပှၤတီသ့ၣ်တဖၣ်, ခဲအံၤဆၢကတီၢ်တၢ်ကိၢ်တၢ်ဂီၤအဃိသတးဒီး လၢအဝဲသ့ၣ်အဂီၢ်ကီကီခဲကစီဒီး ဟ့ၣ်ဘၣ်ဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ကအိၣ်ဒီးတၢ်သးခုလၢကစၢ်အပူၤကသ့အဂီၢ်, မိၢ်လၢအိၣ်ဒီးဃုသးသ့ၣ်တဖၣ်, ဖိလၢအိၣ်လၢဒီလၢၢ်သ့ၣ်တဖၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဆၢကတီၢ်မ့ၢ်ဘၣ်ဒီးပဆံးစၢ်ဘၣ်ဝဲ, မိၢ်ဒီးဖိကထံၣ်လီၤဘၣ်အသးဂ့ၤဂ့ၤဘၣ်ဘၣ်, မ့ၢ်ပတၢ်ဆှၢထီၣ်အဝဲသ့ၣ်လၢကစၢ်အခီၣ်ထံးမဲာ်ညါစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, တၢ်ဘျုးဒိၣ်မးလီၤ. ခဲအံၤဆၢကတီၢ်န့ၣ် မ့ၢ်လၢ ပှၤလူထံဆၢကတီၢ်အဃိသတးဒီး ရူသ့ၣ်တဖၣ်ပံးဝဲ, ဒီးဟံၣ်ဒူၣ်ဃီထၢတနီၤနီၤ အိၣ်ဒီးတၢ်က့ၤအိၣ်သကိးမိၢ်ပၢ်သ့ၣ်တဖၣ်, ဟံၣ်ဒူၣ်ဃီထၢတနီၤနီၤ အိၣ်ဒီးတၢ်ဟးကသုၣ်ကသီသ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤအဝဲသ့ၣ်ကိးဂၤဒဲး ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, ဒီးကအိၣ်ဒီးတၢ်သူၣ်ခုသးခု ကအိၣ်ဒီးတၢ်စံးဘျုးကစၢ်ကသ့, ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. လီၤဆီဒၣ်တၢ် ဆိၣ်ဂ့ၤဘၣ်ခရံာ်တၢ်အိၣ်ဖှိၣ်အါဖှိၣ် လၢအိၣ်ဒီးတၢ်ကိၢ်ခါ camp သ့ၣ်တဖၣ်, ဖိဒံဖိသၣ်အ camp မ့ၢ်ဂ့ၤ, သူၣ်ဘီၣ်သးစၢ်အ camp မ့ၢ်ဂ့ၤ, တၢ်မၤလိလံာ် တၢ်ကိၢ်ခါတၢ်မၤလိလံာ်စီဆှံသ့ၣ်တဖၣ်မ့ၢ်ဂ့ၤ, အိၣ်ဝဲဒၣ်လၢခရံာ်တၢ်အိၣ်ဖှိၣ်အါမးန့ၣ်လီၤ. ဆိၣ်ဂ့ၤဘၣ်တၢ်အိၣ်ဖှိၣ်ကိးဖုဒဲးလၢအတၢ်သုးတၢ်ကျဲၤသ့ၣ်တဖၣ် ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, ကအိၣ်ဒီးတၢ်သူၣ်ခုသးခု, ကမၤလိမၤယုၤဘၣ်တၢ်, ဒီးသရၣ်သမါလၢဟ့ၣ်ခီဟ့ၣ်နီၤတၢ်သ့ၣ်တဖၣ်စ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဖိမုၣ်ဖိခွါလၢသူၣ်ဘီၣ်သးစၢ်လၢမၤလိတၢ်သ့ၣ်တဖၣ်စ့ၢ်ကီး ကအိၣ်ဒီးတၢ်သးစဲလၢကစၢ်အပူၤ, ဒီးကမ့ၢ်ပှၤသ့ၣ်တဖၣ်လၢအိၣ်မူမၤလၤကပီၤကစၢ်လၢအတၢ်အိၣ်မူပူၤကသ့အဂီၢ်, ကဲဘျုးလၢခရံာ်တၢ်အိၣ်ဖှိၣ်အဂီၢ်, ကဲဘျုးလၢကစၢ်ဘီမုၢ်တၢ်သးခုကစီၣ်အဂီၢ်ကသ့န့ၣ် ဆိၣ်ဂ့ၤမၤစၢၤဘၣ် ခရံာ်တၢ်အိၣ်ဖှိၣ်ကိးဖုဒဲးစ့ၢ်ကီးန့ၣ်တက့ၢ်. လီၤဆီဒၣ်တၢ် ဖးဒိၣ်ပျီခရံာ်တၢ်အိၣ်ဖှိၣ် အဝဲသ့ၣ်အိၣ်ဒီး တၢ်ကိၢ်ခါတၢ်မၤလိတုၤလၢ 17 သီန့ၣ်လီၤ. ဒီးဆိၣ်ဂ့ၤဘၣ်သရၣ်စိ ဒီးသရၣ်မုၣ်ဒီးဟံၣ်ဖိဃီဖိသ့ၣ်တဖၣ်မ့ၢ်ဂ့ၤ, သရၣ် Sunday ဒီးသရၣ်မုၣ်ဒီးဟံၣ်ဖိဃီဖိသ့ၣ်တဖၣ်မ့ၢ်ဂ့ၤ, အဝဲသ့ၣ်ဘၣ်တီခိၣ်ရိၣ်မဲ ဒီးဘၣ်ကသုးကျဲၤတၢ်စ့ၢ်ကီးန့ၣ်လီၤ. ဟ့ၣ်ဘၣ်အဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒီးသရၣ်သမါလၢအဝဲသ့ၣ်ကွဲမုာ်ဝဲ သရၣ်ဒိၣ်သမါထီသ့ၣ်တဖၣ်စ့ၢ်ကီး ဟဲလၢတၢ်သူၣ်အိၣ်သးအိၣ်လီၤ. ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကမၤသကိးတၢ်ကသဲးလိနဲၣ်ယုၤကစၢ်အကလုၢ်ကထါ, ဒီးခရံာ်တၢ်အိၣ်ဖှိၣ်ဖိ ဒီးလီၤဆီဒၣ်တၢ်သူၣ်ဘီၣ်သးစၢ်လၢဟဲမၤလိသ့ၣ်တဖၣ်အါမး, ဒီးအဝဲသ့ၣ်စ့ၢ်ကီး ကသးစဲဒီးကစၢ်အကလုၢ်ကထါသ့ၣ်တဖၣ်, ကကဲထီၣ်တၢ်ဘျုးတၢ်ဖှိၣ်လၢခရံာ်တၢ်အိၣ်ဖှိၣ်အဂီၢ်, လၢကစၢ်ဘီမုၢ်တၢ်သးခုကစီၣ်အဂီၢ်, ဒီးအဝဲသ့ၣ်တၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်စ့ၢ်ကီး ကအိၣ်ဝဲဒၣ်အါမးန့ၣ်လီၤ. ဘၣ်ဆၣ်ဒီးမ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်နာ်အဂၢၢ်ကျၢၤလၢကစၢ်အပူၤလီၤ. ကစၢ်ကသုးကျဲၤတၢ်ခဲလၢာ်လၢအဝဲသ့ၣ်အဂီၢ်န့ၣ် အဝဲသ့ၣ်နာ်ဝဲ ဒီးပနာ်စ့ၢ်ကီးလီၤ. ပအးလီၤ ဖးဒိၣ်ဘျီခရံာ်တၢ်အိၣ်ဖှိၣ် လၢကစၢ်အစုပူၤစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ ကစၢ်ယွၤဧၢ. ပဝဲသ့ၣ် ခရံာ်တၢ်အိၣ်ဖှိၣ်တဖုအံၤ ပအိၣ်စ့ၢ်ကီးဒီးဟံၣ်ဒူၣ်ဃီထၢသ့ၣ်တဖၣ်အါမး, ဒီးမ့ၢ်စ့ၢ်ကီးဟံၣ်ဒူၣ်ဃီထၢသ့ၣ်တဖၣ်လၢနာ်ကစၢ်လီၤတံၢ်လီၤဆဲးဒီးမၤလၤကပီၤကစၢ်ထီဘိန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်တၢ်အစုတၢ်ဖံးအီၣ်မၤအီၣ်သ့ၣ်တဖၣ် တဒ်သိးလိာ်အသးဘၣ်ဆၣ်သနာ်က့ ဒီးတၢ်ဖံးအီၣ်မၤအီၣ်ဒိၣ်ဆံးပြံသွါခဲလၢာ်ခဲဆ့န့ၣ် မ့ၢ်ဒၣ်ကစၢ်ဟ့ၣ်ဝဲသ့ၣ်လီၤ. အဃိသတးဒီး ကအိၣ်ဒီးတၢ်ဘၣ်ဘျုးဘၣ်ဖှိၣ် ဒီးဆၢကတီၢ်မ့ၢ်ဘၣ်ဒီးကမ့ၢ်ပှၤသ့ၣ်တဖၣ်လၢ ဒိးန့ၢ်တၢ်ဆၢဂ့ၤဂ့ၤဘၣ်ဘၣ် အသူအသးဂ့ၤဂ့ၤဘၣ်ဘၣ် ဒီးကစံးဘျုးက့ၤကစၢ် လၢလၢပှဲၤပှဲၤကသ့အဂီၢ်န့ၣ် ဆိၣ်ဂ့ၤဘၣ်ဟံၣ်ဒူၣ်ဃီထၢ အတၢ်ဖံးတၢ်မၤဒိၣ်ဆံးပြံသွါခဲလၢာ်စ့ၢ်ကီးန့ၣ်တက့ၢ်. မ့ၢ်ပတၢ်ဃ့ကညးကစၢ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, တၢ်ဘျုးဒိၣ်မးလၢ နဟ့ၣ်ပှၤတၢ်ဆၢကတီၢ် နပာ်မူပှၤတုၤလၢမုၢ်မဆါတနံၤအံၤအဃိလီၤ. တနံၤအံၤဒ်အမ့ၢ်ကစၢ်အမုၢ်နံၤစီဆှံအသိးဒီး ပပာ်ဖှိၣ်ထီၣ်ပသးလၢဂီၤထၢၣ်သၢတၢ်ဘါအံၤ မ့ၢ်ဝံၤဒီး ပအိၣ်စ့ၢ်ကီးဒီးဂီၤခီတၢ်အုၣ်သးတၢ်ဘါအဆၢကတီၢ်, ဒီးမုၢ်ဆါခီတၢ်ဘါအဆၢကတီၢ်, ဒီးသးစၢ်တၢ်ဆၢကတီၢ်, သးစၢ်တၢ်ဘါတၢ်ဆၢကတီၢ်စ့ၢ်ကီးန့ၣ်လီၤ. လၢဂီၤခီပသ့ၣ်ညါဘၣ်လၢ ပဒီပုၢ်ဝဲၢ် တံအီၣ်ဒ့ၣ် အဝဲကအုၣ်အသးစ့ၢ်ကီးန့ၣ်လီၤ. အဃိသတးဒီး ဆိၣ်ဂ့ၤအီၤလၢလၢပှဲၤပှဲၤ ဟ့ၣ်အီၤတၢ်သူၣ်ဒူသးဒူ အိၣ်ဒီးပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ တကးဒံးဘၣ် မုၢ်ဆါခီစ့ၢ်ကီး သရၣ်မုၣ်မၤကဲစ့ၢ်ကီး ကဟ့ၣ်ခီဟ့ၣ်နီၤ ကစၢ်အကလုၢ်ကထါလီၤ. ဖှူအီၤလၢနသးမုၢ်စီဆှံ ဒ်အမ့ၢ်နဖိမုၣ်တဂၤလၢမၤလၤကပီၤနၤထီဘိအသိး အတၢ်စံးတၢ်ကတိၤသ့ၣ်တဖၣ် ကမ့ၢ်တၢ်ဟဲလၢကစၢ်သးဘိ ကအိၣ်ဒီးအထူၣ်အစီ ဒီးကကဲထီၣ်စဲဃဲးတၢ်ဂံၢ်တၢ်ဘါလၢပဝဲသ့ၣ်ပှၤဒိကနၣ်တၢ်ဖိသ့ၣ်တဖၣ်အဂီၢ်ကိးဂၤဒဲးစ့ၢ်ကီးန့ၣ် မၤစၢၤဘၣ်န့ၣ်တက့ၢ်. ဟါခီသးစၢ်တၢ်ဘူၣ်တၢ်ဘါစ့ၢ်ကီး ပအိၣ်ဒီးသရၣ် Rainbow လၢကဟဲအိၣ်သကိးဟ့ၣ်ခီဟ့ၣ်နီၤကစၢ်အကလုၢ်ကထါလီၤ. ပၢ်သးဘိယွၤဧၢ, မ့ၢ်နဖိခွါတဂၤလၢ မၤတၢ်လၢခရံာ်ဘီမုၢ်တၢ်သးခုကစီၣ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤအီၤဒီးဟံၣ်ဖိဃီဖိသ့ၣ်တဖၣ်ကိးဒံကိးဂၤဒဲး ဒီးကအိၣ်ဒီးတၢ်သးခုလၢကစၢ်အပူၤ ကမၤတၢ်လၢကစၢ်ဘီမုၢ်အါထီၣ် ဒီးအတၢ်ဟ့ၣ်ခီဟ့ၣ်နီၤတဟါညါအံၤစ့ၢ်ကီး ကကဲထီၣ်တၢ်ဘျုးတၢ်ဖှိၣ်လၢသးစၢ်သ့ၣ်တဖၣ်အဂီၢ် လီၤဆီဒၣ်တၢ်ကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပစံးဘျုးကစၢ်သးဘိဒိၣ်မးလၢ ပအိၣ်စ့ၢ်ကီးဒီး ပၢ်အတၢ်မၤလိလံာ်စီဆှံသ့ၣ်တဖၣ်လီၤ. တဟါညါအံၤအိၣ်ဝဲဒၣ်လၢ ပတံ KG ပၢ်အဟံၣ်န့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်ပၢ်သ့ၣ်တဖၣ်ကိးဂၤဒဲး, ဒီးဆိၣ်ဂ့ၤဘၣ်သရၣ်သမါလၢ ကဟ့ၣ်ခီဟ့ၣ်နီၤသိၣ်လိနဲၣ်ယုၤပၢ်သ့ၣ်တဖၣ်, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်ကူၣ်ဘၣ်ဖးသ့လၢဟဲလၢကစၢ်သးဘိ, ပၢ်သ့ၣ်တဖၣ်ဒ်အိၣ်ဒီးတၢ်မူထီၣ်ဂဲၤထီၣ်အသိးဒီးဆူညါစ့ၢ်ကီး ကမ့ၢ်တၢ်အိၣ်ဖှိၣ်အဂံၢ်အဘါဖးဒိၣ်တခါ, ဒီးမၤလၤကပီၤဘၣ်ကစၢ်သးဘိကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ် ပၢ်တၢ်မၤလိတဘျီအံၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, တၢ်ဘျုးဒိၣ်မးလီၤ. ပအိၣ်စ့ၢ်ကီးဒီး သရၣ်မုၣ်မုၢ်ဒါလၢ လဲၤတၢ်လၢအဝဲၢ်အိၣ်လၢ မိုင်းပန် န့ၣ်လီၤ. အဝဲအိၣ်စ့ၢ်ကီးဒီး ကံဘီတၢ်ဆါ ကီတၢ်ဆါန့ၣ်လီၤ. တဘျီတခီၣ်ခိၣ်မူနၢ်မူတုၤဒၣ်လဲာ်ဝံၤထီၣ်ခိၣ်တသ့ဘၣ်. ဘၣ်ဆၣ်သနာ်က့ဒီးလၢကစၢ်အဘီမုၢ်တၢ်သးခုကစီၣ်အဂီၢ်လဲၤဝဲန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကမၤဘၣ်တၢ်သးခုကစီၣ်, ကဟ့ၣ်ခီဟ့ၣ်နီၤဘၣ်တၢ်သးခုကစီၣ်, ဒီးဖိမုၣ်ဖိစ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သးခု, တၢ်သူၣ်ခုသးခု, ဒီးဆၢကတီၢ် တီၢ်မ့ၢ်ဘၣ်ဒီး ခဲက့ၤတုၤက့ၤဘၣ်ဝဲဂ့ၤဂ့ၤဘၣ်ဘၣ်န့ၣ် မ့ၢ်ပတၢ်ဃ့ကညးကစၢ်သးဘိစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ် ကယဲၢ်ဖိမုၣ်ဖိခွါသ့ၣ်တဖၣ် လၢလဲၤမၤတၢ်လၢထံဂၤကီၢ်ဂၤသ့ၣ်တဖၣ် လၢလီၢ်ယံၤသ့ၣ်တဖၣ်စ့ၢ်ကီးန့ၣ် ပဆှၢထီၣ်အဝဲသ့ၣ်လၢကစၢ်ခီၣ်ထံးမဲာ်ညါလီၤ. မ့ၢ်ပှၤသးစၢ်သ့ၣ်တဖၣ်အဃိသတးဒီး အိၣ်ယံၤဒီးမိၢ်ပၢ်, အိၣ်ယံၤဒီးဟံၣ်ဖိဃီဖိ, အိၣ်ယံၤဒီးခရံာ်တၢ်အိၣ်ဖှိၣ်လီၤ. ဘၣ်ဆၣ်ဒီးသုတယံၤဒီးကစၢ်သးဘိတဂ့ၤ. ဘၣ်မနုၤလဲၣ် ကစၢ်အိၣ်လၢတၢ်လီၢ်ကိးပူၤဒဲးလီၤ. ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်သးဘိ လၢတၢ်ကိးမံၤဒဲးအပူၤ, လၢတၢ်ဖံးတၢ်မၤ တၢ်အိၣ်တၢ်ဆိး တၢ်လဲၤတၢ်က့ၤခဲလၢာ်ခဲဆ့, ဒီးကပူၤဖျဲးဒီးမုၣ်ကီၤလံၢ်တၢ်လ့ပစီ တၢ်အၢတၢ်သီသ့ၣ်တဖၣ် ကကဲထီၣ်တၢ်ကပီၤလၢအဝဲသ့ၣ်အိၣ်ဝဲအလီၢ်, ဒီးပှၤကထံၣ်ကစၢ်အလၤကပီၤခီဖျိအဝဲသ့ၣ်တၢ်အိၣ်မူ, အဝဲသ့ၣ်တၢ်ဖံးတၢ်မၤစ့ၢ်ကီး ကလဲၤအသးဂ့ၤဂ့ၤဘၣ်ဘၣ်, ကထံၣ်န့ၢ်တၢ်မၤကစၢ်လၢအသူၣ်ဂ့ၤသးဝါ လၢဒိသူၣ်ဒိသးသ့ၣ်တဖၣ် ကသ့အဂီၢ်စ့ၢ်ကီးန့ၣ် ပဆှၢထီၣ်အဝဲသ့ၣ်လၢကစၢ်သးဘိအအိၣ်န့ၣ်လီၤ. ပၢ်သးဘိယွၤဧၢ, တၢ်ဘျုးဒိၣ်မးလၢနဆှၢခီဖျိပှၤလၢတၢ်ဘူၣ်တၢ်ဘါတကတီၢ်အံၤဒီးတကတီၢ်ညါန့ၣ်လီၤ. ဆိၣ်ဂ့ၤဘၣ် ပဝဲသ့ၣ်ကိးဒံကိးဂၤဒဲးလၢပသုးဘူးပသးဆူကစၢ်ခိၣ်ထံးမဲာ်ညါ လၢသရိာ်စိမိၤပူၤမ့ၢ်ဂ့ၤ, လၢထံလီၢ်ကီၢ်ပူၤလၢလီၢ်ဘူးလီၢ်ယံၤမ့ၢ်ဂ့ၤ, ဆိၣ်ဂ့ၤဘၣ်ခိၣ်နၢ်သရၣ်သမါလၢဘူၣ်သကိးဘါသကိးတၢ်ဒီးပှၤ, ယွၤအပှၤဂီၢ်မုၢ်ကိးဂၤဒဲးလၢဘူၣ်ထီၣ်ဘါထီၣ်တၢ်တဘျီညါအံၤ, ပတၢ်ဟဲဒီးပတၢ်က့ၤ ကလီၤဆီ ပကန့ၢ်ဘၣ်တၢ်ဂံၢ်တၢ်ဘါ, ဒီးကစၢ်အကလုၢ်ကထါလၢပနၢ်ဟူဘၣ်သ့ၣ်တဖၣ်န့ၣ် ပကအိၣ်ဒီးတၢ်စိာ်မူစိာ်ဂဲၤအီၤလၢပတၢ်အိၣ်မူပူၤ, ပကကဲထီၣ်တၢ်ကပီၤ, ပကကဲထီၣ်တၢ်မၤစၢၤလၢပှၤလၢတစိၤဃီဃုာ်ဒီးပဝဲသ့ၣ်အဂီၢ်ကသ့န့ၣ်, ပၢ်သးဘိယွၤဧၢ, ပျဲနသးမုၢ်စီဆှံပၢပၢၤပှၤဒီး ဒုးနဲၣ်ပှၤလၢပတၢ်အိၣ်မူပူၤ, သိၣ်လိနဲၣ်ယုၤပှၤလၢပတၢ်အိၣ်မူပူၤန့ၣ်တက့ၢ်. ပတမ့ၢ်ပှၤလၢပှၤပှဲၤဘၣ်, ဘၣ်ဆၣ်ဒီးနမ့ၢ်တၢ်လၢတၢ်ပှဲၤကစၢ်လီၤ. အဃိသတးဒီးပၢ်စီဆှံယွၤဧၢ, ဝံသးစူၤ ကွၢ်ကပာ်ကွံာ်ဘၣ်ကယဲၢ် ပတၢ်လီၤတူာ်လီၤကာ်တၢ်ဂံၢ်စၢ်ဘါစၢ်သ့ၣ်တဖၣ်, မၤလၢပှဲၤဘၣ်ပတၢ်ဃ့ကညးနၤ, ခီဖျိကစၢ်ခရံာ်သးဘိအမံၤစီဆှံအဃိ, ပဃ့ကညးနၤ, စံးဘျုးနၤ, ဒီးအးလီၤတၢ်ခဲလၢာ်လၢနစုပူၤလီၤ. အိၣ်လၢမူခိၣ်ပပၢ်ယွၤဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၤတနံၤဂီၤန့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤအကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. ဆူနၢ်ပၢၢ်သးခုချ့ထီၣ်မဲာ်, လၢနၢ်ပၢၢ်တၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, လၢမုၢ်တနံၤလီၤကစၢ်ယွၤ တၢ်ဒိးစဲး ပတၢ်မုၢ်လၢ် ပလၢပလံာ်ပတီၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, လၢဒုၣ်လၢဒုၣ်ပှဲၤ ခီဖျိလၢပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိပအိၣ်လၢခရံာ်အပူၤ ဒိးပၢဒိးဆှၢသးလၢကလုၢ်ကထါ, ဒီးခရံာ်အိၣ်လၢပပူၤ လၢကထုးစုနဲၣ်ကျဲပှၤဒီးဒိးလၢဒုၣ်ပှဲၤပှၤ, ယွၤအတၢ်ဆိၣ်ဂ့ၤကလီၤဘၣ်လၢ တနံၤအံၤပဒီပုၢ်ဝဲၢ်လၢမၤသကိးတၢ် ဒီးတကးဒံးဘၣ် ကလီၤဘၣ်လၢကိၣ်မုၢ်ဆိၣ်ဝါလၢချုးန့ၢ်နံၤအိၣ်ဖျဲၣ်ဆၢက့ၤ 47 ဂီၤတဂီၤဃုာ်ဒီးဒူၣ်ဖိထၢဖိ, ဒီးတကးဒံးဘၣ် ဘၣ်ဆူးဘၣ်ဆါသ့ၣ်တဖၣ် ကစၢ်ကမၤဘျါက့ၤအီၤ, ဃုာ်ဒီးကစၢ်အဖိမုၣ်ဖိခွါလၢတနံၤအံၤ အိၣ်လၢကစၢ်မဲာ်ညါလၢသရိာ်စိမိၤပူၤ Zoom meeting မူ Facebook Live Stream YouTube, ဃုာ်ဒီးကစၢ်အဖိမုၣ်ဖိခွါလၢတနံၤအံၤ ဘၣ်တီခိၣ်မဲဒီးဆှၢပှၤလၢကစၢ်ကလုၢ်ကထါကိးဒံနီၢ်ဂၤဒဲးအလိၤ တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ် တုၤလၢတၢ်လၢတၢ်ပှဲၤ ခဲကနံၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်.